တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်မၤတၢ်အဒိၣ် မၤတၢ်လီၤလုၢ်လီၤလးလၢပဝဲသ့ၣ်တဖၣ်အဂီၢ်လီၤ. ကစၢ်ဆိၣ်ဂ့ၤဆှၢပှၤလၢပသးသမူအတၢ်လဲၤ တုၤလီၤလၢဆၢကတီၢ်နၣ်ရံၣ်ခဲအံၤ, ပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ, ပအိၣ်ဒီးတၢ်ဆၢကတီၢ်တၢ်ခွဲးလၢကစၢ်ကတဲာ်ကတီၤန့ၢ်ပှၤ, ဒီးတနံၤညါအံၤ တကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပဝဲယွၤအပှၤဂီၢ်မုၢ် ထံၣ်လိာ်သကိးဘၣ်ပသး, ဒီးပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒ်သိးအံၤအဃိဒီးတၢ်အဆိကတၢၢ် ပစံးဘျုးကစၢ်န့ၣ်လီၤ. ဒီးပစံးဘျုးကစၢ်ယွၤဒိၣ်မး လၢကတဲာ်ကတီၤန့ၢ်ပှၤ မိၢ်ပၢ်ခိၣ်နၢ် ဒီပုၢ်ဒီဝဲၢ် သရၣ်သရၣ်မုၣ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ကမူဒီးမၤသကိးဘၣ်တၢ် လၢတၢ်သးခုကစီၣ် တၢ်ဖံးတၢ်မၤသ့ၣ်တဖၣ်အပူၤအဃိန့ၣ်လီၤ. အဃိဒီးတၢ်အဆိကတၢၢ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါကိးဂၤဒဲး လၢတၢ်သးတဖျၢၣ်ဃီန့ၣ် ပကဆၢဂ့ၤဆၢဝါလိာ်သကိးပသး ဒီးခိၣ်သးဘိယ့ၣ်ၡူးခရံာ်, ပကစံးသကိးလၢနံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်တနံၤညါအံၤ ပှၤကိးဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤသ့ၣ်တဖၣ်, ပဝဲတနီၤ ကမ့ၢ်ဝဲဒၣ်လၢဂီၤအဆၢကတီၢ်, ပဝဲတနီၤကမ့ၢ်ဝဲဒၣ်လၢ မုၢ်ဆါအဆၢကတီၢ်, ပဝဲတနီၤကမ့ၢ်လၢဟါခီ ဒီးတနီၤဒၣ်လဲာ် တုၤလီၤလၢမုၢ်နၤအဆၢကတီၢ်လံ. အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ကစၢ်ယွၤလၢမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုဒိၣ်ထူထူတီၤတီၤန့ၣ်တက့ၢ်. တနံၤညါအံၤ လၢတၢ်လဲၤတၢ်က့ၤတၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤခဲလၢာ် တၢ်တမံၤလၢ်လၢ်အပူၤ သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ ဒိးန့ၢ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခုလၢခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဒီးခဲအံၤန့ၣ် ပဖးထီၣ် ကစၢ်အကလုၢ်ကထါတၢ်မ့ၢ်တၢ်တီတတီၤမ့ၢ်ဝံၤဒီး ပတၢ်အိၣ်ဖှိၣ်ဖိစၢလၢအမ့ၢ်ဝဲဒၣ် ပဝဲၢ်ခွါကွဲးစၢ် ဘါထုကဖၣ်ကွဲမုာ်ကစၢ်ယွၤလၢတၢ်ထုကဖၣ်အိးထီၣ်န့ၣ်လီၤ. ဒီးစီၤယိၤသးစံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်လၢယွၤအလီၢ်စ့ၢ်ကီးဧါ. သုဝဲဒၣ်အံၤ သုကူၣ်ထီၣ်တၢ်အၢလၢယဂီၢ်လီၤ. မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤ, ဒ်သိးအကမၤတၢ်ဒံးလၢမုၢ်မဆါတနံၤအံၤအသိး, လၢအကဒုးမူဒံးပှၤဂီၢ်မုၢ်အါအါကလဲာ်အဂ့ၢ်လီၤ. ပဝဲၢ်ခွါကွဲးစၢ် ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပဃ့ဘါထုကဖၣ်ကွဲမုာ်ကစၢ်ယွၤ. ပၢ်သးဘိစီဆှံယွၤပကစၢ်ဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၣ်ရံၣ်အံၤလီၤ. နအဲၣ်ပှၤ နဆိၣ်ဂ့ၤပှၤ, နပမ့ၢ်ပဝဲပှၤလၢမုၢ်နၤကၢၢ်ဒီးတနၤညါ, မ့ၢ်ဘၣ်မုာ်မုာ်ခုၣ်ခုၣ် ပၢၢ်ထီၣ်က့ၤလၢဂီၤ ပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ, ပဃ့သကွံာ်ကညးနၤလီၤ. ပအိၣ်ဒီးဂီၤစၢၢ်ထၢတၢ်ဘူၣ်တၢ်ဘါအံၤလီၤ. အဃိသတးန့ၣ်ဒီးကစၢ်ဧၢ, ပဟဲဒီးပာ်ဖှိၣ်ထီၣ်လီၤဘၣ်ပသး, ပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢဟဲဒီး မၤလၤကပီၤကစၢ်သးဘိယွၤ, ရ့လိာ်အသးဒီးကစၢ်သးဘိယွၤလၢမုၢ်ဂီၤဒီးကတီၢ်နၣ်ရံၣ်တဂၤဒီးကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤစ့ၢ်ကီး ပဒီပုၢ်ဒီဝဲၢ် ပခိၣ်ပနၢ်ပသရၣ်သမါ လၢဘူၣ်သကိးဘါသကိးတၢ်ဒီးပှၤလၢ ဆဲးကျိးနံၣ်တီၢ်ပူၤတဂၤဒီးကိးဒံနီၢ်ဂၤဒဲးစ့ၢ်ကီး, ကစၢ်ကဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်ဃ့ကညးနၤလီၤ. ဆိၣ်ဂ့ၤက့ၤ ပတၢ်ပီးတၢ်လီ လၢပတၢ်ဘၣ်တၢ်သူသွဲအီၤလၢ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအပူၤအံၤ, လၢမ့ၢ်စဲးဘီကဟၣ် လၢ connection ဒီးဆိၣ်ဂ့ၤက့ၤ ပသရၣ်မုၣ်လၢကွၢ်ထွဲန့ၢ်ပှၤစဲးဘီကဟၣ် ရၤလီၤန့ၢ်ပှၤကစၢ်ကလုၢ်ကထါ, ဒီးဆိၣ်ဂ့ၤက့ၤ ပဒီပုၢ်ဒီဝဲၢ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲး, ကစၢ်တၢ်ပီးတၢ်လီသ့ၣ်တဖၣ်အံၤ ပလုၢ်ထီၣ်ဒီးပဒီးအးလီၤက့ၤဆူကစၢ်ခီၣ်ထံးမဲာ်ညါ, ကစၢ်ကဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ, ပဃ့ထီၣ်ကီးထီၣ်တၢ်ဆူနၤ, ဒီးပကွဲမုာ်နၤ, ဒီးပအးလီၤက့ၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဆူကစၢ်စုပူၤလီၤ. ကစၢ်ကဆိၣ်ဂ့ၤက့ၤ ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ, ဒီးတၢ်ထုကဖၣ်သကွံာ်ကညး, ဒီးဘျီဃီတၢ်သူၣ်ဝံၣ်သးဆၢ ကမ့ၢ်တၢ်စံးထီၣ်ပတြၢၤ လၢတၢ်ဘၣ်ကစၢ်သး ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပသးပနီၢ်ခိပလုၢ်ထီၣ်ပဒီးအးလီၤဆူကစၢ်စုပူၤလီၤ. ကစၢ်ကဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. လၢနဖိခွါကစၢ်ယ့ၣ်ၡူးခရံာ်မံၤအဃိ ပဃ့ကညးနၤ ဒီးပကွဲမုာ်နၤ, ဒီးပအးလီၤက့ၤတၢ်ခဲလၢာ်လၢနစုပူၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပဝဲၢ် လၢမ့ၢ်တၢ်အိၣ်ဖှိၣ်ဖိစၢလၢဘါထုကဖၣ်ကွဲမုာ်ကစၢ်ယွၤအဃိလီၤ. ခဲအံၤန့ၣ် ပဝဲကိးဂၤဒဲး လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်, တနံၤညါအံၤ ထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီနီၣ်ဂံၢ် 78 န့ၣ်လီၤ. ထါအသီနီၣ်ဂံၢ် 78 လၢထူၣ်စုညါအဂီၢ်ထံး, လၢထူၣ်စုညါအဂီၢ်ထံး, အိၣ်ဝဲဒၣ်သၢဆၢလီၤ. ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးကွဲမုာ်ဘၣ်ပသရၣ်သရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲသကိးလၢထါသးဝံၣ်န့ၣ်လီၤ. လၢကစၢ်ထူၣ်စုညါအဂီၢ်ထံး, မိၢ်လဲၤဘိးဘၣ်ယသး, မ့ၢ်လၢပှၤထီအတၢ်ကဒုလၢလီၢ်သယုၢ်သတြီၤ တၢ်အိၣ်တၢ်ဒၢး တၢ်ဆူးတၢ်ဆါ တၢ်အိၣ်ဝံၤလီၤလၢကျဲ, တၢ်ပူၤဖျဲးလၢတၢ်နး ကစၢ်ယိၤဃၣ်အတၢ်ဆီတလဲ လၢထူၣ်စုညါအလိၤန့ၣ် အဆူၣ်အဘျီယထံး, ပှၤလီၤဂာ်လၢယဆၢသးဘိ ယဘှီတုၤဘၣ်တၢ်သ့ ဒီးလၢယသးသ့ၣ်တဖၣ်အပူၤ လီၤလးဘၣ်ယၤကိးဒူ ဒီးလၢကစၢ်တၢ်အဲၣ်တၢ်ကွံ လီၤလးယတၢ်ထၢအီၤ ထူၣ်စုညါဧၢ, ယဟဲယဲ အိၣ်ဆိးနတၢ်ကဒု, ဆၣ်မ့ၢ်သးတၢ်ကပီၤမ့ၢ်ညါ တၢ်မုာ်အတၢ်တဃု နီၢ်ခိမ့ၢ်လဲၤဖုၣ်ကွံာ်နာ်က့ၤ တဘၣ်သူၣ်ဘၣ်သးဘၣ်, တၢ်ဘျုးလီၤ. စံးဘျုးမး ဖံဖံ လၢဆှၢပှၤလၢတၢ်ဒ့, ဒီးစံးဘျုးဘၣ်စ့ၢ်ကီး တနံၤညါအံၤ သရၣ်ဒိၣ် ဒီးပဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ကိးဂၤဒဲး လၢတၢ်မၤသကိးတၢ်လၢတၢ်စံးထီၣ်ပတြၢၤကစၢ်ယွၤခီဖျိလၢထါသးဝံၤအံၤအဃိန့ၣ်လီၤ. ဒီးအခဲအံၤန့ၣ် ပကနၢ်ဟူဘၣ်တၢ်သးဝံၤလၢပဝဲပၢ်သ့ၣ်တဖၣ်အအိၣ်, ဒီးပကွဲမုာ်ဘၣ်ပၢ်ကိးဒံနီၢ်ဂၤဒဲး, ပသးဝံၤစံးထီၣ်ပတြၢၤကစၢ်ယွၤလၢအဆိန့ၣ်လီၤ. ပစံးဘျုးဘၣ် ပၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢကစၢ်ကလုၢ်ကထါ လၢပဧ့ၤဘြံၤ 3:12 န့ၣ် အမ့ၢ်ဝဲပပၢ်သ့ၣ်တဖၣ်အ motto တဲပာ်ပှၤလၢယွၤအဖိ ကဘၣ်လဲၤတၢ်ဒီးကစၢ်ယွၤန့ၣ်လီၤ. အဃိဒီး ပစံးဘျုးဘၣ်ပပၢ်ကိးဒံနီၢ်ဂၤဒဲး လၢတနံၤညါအံၤ လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤအဃိန့ၣ်လီၤ. ခဲအံၤန့ၣ် ပကဖးဒိကနၣ်သကိးကစၢ်ကလုၢ်ကထါတၢ်မ့ၢ်တၢ်တီနီၤ. ဒ်တနံၤညါအံၤ ယွၤကလုၢ်ကထါတၢ်ကစီၣ် ကဟဲဝဲဒၣ်အသိးန့ၣ်လီၤ. ဖဲလံာ်ဖံလံးပံး ဆၢဒိၣ် 3 ဆၢဖိ 14 ဒီး 15 န့ၣ် တဲဝဲဒၣ်, ဒီးယဃ့ၢ်သဘျိၣ်ဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. မၤသးဒ်န့ၣ်ဒီး ဖဲဒၣ်ပမ့ၢ်ပှၤလၢထီၣ်ပှဲၤထီၣ်တဖၣ်န့ၣ်, မ်ပဆိကမိၣ်တၢ်အံၤတက့ၢ်. ဒီးပှၤမ့ၢ်ဆိကမိၣ်တၢ်လီၤဆီတမံၤမံၤဒီး, ယွၤကဒုးနဲၣ်အီၤလၢတၢ်န့ၢ်တမံၤလီၤ. အမ့ၢ်ဝဲဒၣ်ဖံလံးပံး ဆၢဒိၣ် 3 ဆၢဖိ 14, 15 န့ၣ်လီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်အကလုၢ်ကထါဒ်န့ၣ် မ့ၢ်ဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. အဃိဒီးပဟ့ၣ်လီၤက့ၤတၢ်ဆၢကတီၢ်လၢပှဲၤပှဲၤ ဆူပသရၣ်ဒိၣ်အစုပူၤ လၢကအိၣ်သကိးပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးကစၢ်ယွၤလၢတၢ်ခဲလၢာ်ခဲဆ့န့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးကစၢ်ယွၤအကလုၢ်ကထါ, ဒီးလီၤလီၤဆီဆီ တနံၤညါအံၤ ပဝဲသ့ၣ်တဖၣ် လၢကစၢ်ယွၤပာ်မူဒံးပှၤ, ကစၢ်ယွၤဟ့ၣ်ခွဲးဟ့ၣ်ယာ်ဒံးပဝဲသ့ၣ်တဖၣ် လၢပကမၤလၤကပီၤဘၣ်ဒံးအီၤ မနၤကလၢ 8 နၣ်ရံၣ်အဆၢကတီၢ်, ပှၤဆဲးလီၤ phone, ပှၤကဟဲဟံးဝဲဒၣ်လိ, တဲမတၤစူးကွံာ်သးလဲၣ်, တဲဝဲဒၣ် ပတံၤအၤဘြၤဟၣ်ပၢ်, ဒီးဟးကိးကါ, အိၣ်ဒီးပဒီပုၢ်ဝဲၢ်လၢယံာ်ဒွံကိ လၢကစၢ်ယွၤခိၣ်က့ၤအသးအိၣ်ဒံးတၢ် 37 နံၣ်လီၤ. အကီၢ်ထူ, စံးထီၣ်န့ၣ် ပဝဲသ့ၣ်တဖၣ် ယနၢ်ပၢၢ်ဝဲဒၣ် မ့တမ့ၢ်လၢကစၢ်ယွၤအပာ်မူပှၤ, ဒီးမ့တမ့ၢ်လၢကစၢ်ယွၤအတၢ်ဟ့ၣ်ဒံးပှၤတၢ်သါအဃိန့ၣ်, တနံၤညါအံၤ ပစံးလၢပကမၤမနုၤမနုၤ, ပမၤအီၤတသ့နီတဂၤဘၣ်. ဒီးတနံၤညါအံၤ ပစံးဘျုးစ့ၢ်ကီး ပအိၣ်ဒီးပဝဲၢ်ခွါ, ပဝဲၢ်မုၣ်, လၢအမ့ၢ်ဒၣ်ပဝဲၢ်ခွါဖိရှါ, ဒီးပမးဒိရၤခ့ၣ်နီၣ်ဒူၣ်ဖိထၢဖိ လၢအဝဲသ့ၣ်အိၣ်ဒီးတၢ်စံးဘျုးစံးဖှိၣ် လီၤဆီအဝဲသ့ၣ်သးခု လၢပဝဲပၢ်သ့ၣ်တဖၣ် မ့ၢ်ဟံးတၢ်လီၤကျဲလီၤန့ၣ် အဝဲကအိၣ်ဒီးတၢ်စံးဘျုးစံးဖှိၣ်လီၤလီၤဆီဆီ လၢအမ့ၢ်ဒၣ်အဟံၣ်ခိၣ် ပှဲၤဒီး 49 နံၣ် ဒီးအံၤမ့ၢ်တၢ်ဆိၣ်ဂ့ၤ, ဒီးတဂီၤညါအံၤ ပဝဲသ့ၣ်တဖၣ် ကစၢ်အကလုၢ်ကထါ လၢပဝဲသ့ၣ်တဖၣ်ပအဲၣ်ဒိးမၤလိသကိးအီၤ, ဒီးဟံးန့ၢ်သကိးသးတၢ်ဂံၢ်တၢ်ဘါ လၢဂီၤဒီးဆၢကတီၢ်နၣ်ရံၣ်န့ၣ် ဒ်သိးမုၢ်ကပပုၢ်ဒ့ခွါ သရၣ်ဖးထီၣ်ဝဲဒၣ်လံာ်စီဆှံ ဖဲပကထံၣ်ဘၣ်ဝဲဒၣ် ဖံလံးပံးအဆၢဒိၣ် 3 အဆၢဖိ 14 ဒီး 15 န့ၣ် တၢ်ဂ့ၢ်လၢပအဲၣ်ဒိး ဒုးသ့ၣ်နီၣ်ထီၣ်က့ၤအီၤန့ၣ် ဖဲပထံၣ်ဘၣ်တၢ်မနုၤလဲၣ်, စီၤပီလူးတဲဝဲဒၣ်ဒ်အံၤ, ယဃ့ၢ်သဘျိၣ်ဆူတၢ်ပနီၣ်အအိၣ်, ဒ်သိးယကန့ၢ်သါဘၣ်ဃးဒီးယွၤအတၢ်ကိးလၢယ့ၣ်ၡူးခရံာ်အပူၤ. ဖဲဆၢဖိ 13 န့ၣ်တဲဒၣ်, ယပာ်သးပ့ၤနီၣ်ယသး. တဂီၤညါအံၤ ပကမၤလိသကိးဝဲဒၣ် ကစၢ်ယွၤအကလုၢ်ကထါ လၢအမ့ၢ်ဒၣ် တၢ်လၢဘၣ်ပာ်တ့ၢ်လၢခံ. တနံၤညါအံၤ ယဆိကမိၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပဒိးသိလ့ၣ်ဂ့ၤဂ့ၤ, ပဒိးလ့ၣ်မ့ၣ်အူဂ့ၤဂ့ၤ, ပဒိးကဘီဂ့ၤဂ့ၤ, ပဒီးကဘီယူၤဂ့ၤဂ့ၤ, ပကသးပ့ၤနီၣ်ဘူးတၢ်တဘျီဘျီလီၤ. အါ တုၤနသးပ့ၤနီၣ်က့ၤတၢ်လံန့ၣ်, မ့ၢ်တၢ်တခါလၢနအိၣ်ဒီးတၢ်ကိၢ်တၢ်ဂီၤ, နအိၣ်ဒီးတၢ်ဘၣ်ယိၣ်ဘၣ်ဘီ နီၢ်ပထံၣ်ဘၣ်ဝဲဒၣ်, ပှၤလၢကလူၤဟ့ၣ်က့ၤနၤဒီးဘၣ်လဲၤလူၤဟ့ၣ်နၤဖဲလဲၣ်တဲတဘၣ်. တဘျီဘျီ ပတိၢ်ထၢၣ်မ့ၢ်ဂ့ၤ, ဒ်သိးမၤပိာ်တ့ၢ် license သ့ၣ်တဖၣ်, အိၣ်တ့ၢ်လၢ taxi ဖီခိၣ်, တၢ်ဒ်အံၤသ့ၣ်တဖၣ်န့ၣ် ပထံၣ်ဘၣ်လၢတၢ်မနုၤလဲၣ်. ပှၤသူၣ်ကိၢ်သးဂီၤဒီးတနီၤနီၤကၠီၣ်ညါဝဲဒၣ်, ယကက့ၤဆူဆးက့ၤသု, ယကဟ့ၣ်က့ၤတၢ်ဘျုးတၢ်ဖှိၣ်လၢသု, သုမ့ၢ်ထံၣ်ဒီး contact ယၤလၢ phone number တခါအံၤတခါအံၤ. အဃိန့ၣ်တၢ်တခါအံၤတၢ်ဖးကီ, ပထီၣ်ပှၢ်သီသီအခါ ယၤဒီးယမါ ပဒိး taxi, ဒီးအဝဲဒၣ်ဟံးဒီးဝဲဒၣ်ပတၢ်အ့ၣ်, ဒီးဆှၢဝဲဒၣ် taxi ခး, ဒီးပဝဲသ့ၣ်တဖၣ်ဖဲပလဲၤတုၤလၢတၢ်လီၢ်လၢပသးလဲၤန့ၣ်, တဲဝဲဒၣ် darling ယဟဲဆ့တဘူၣ်ဟါမၢ်, ဖဲဘျီယဲယတတဲတၢ်နီတမံၤ တဲလိၤလီၤနကစၢ်မံထါမၤဆိ, တၢ်နကဘၣ်လဲၤဃု taxi ဖျဲၣ်တခိၣ်ဖျဲၣ်, ဟဲဆ့ဒ်တဲလၢ taxi ဒီးတဘၣ်လဲၤဃုဖျဲၣ်နတဲတဘၣ်. ဆိတၢ်ဒ်ဖိသ့ၣ်တဖၣ်န့ၣ် တၢ်လၢသပ့ၤ, တၢ်လၢပှၤကညီန့ၣ်သပ့ၤ, မ့ၢ်တၢ်တခါလၢ အိၣ်ဒီးပဝဲသ့ၣ်တဖၣ်ကိးဂၤဒဲးလီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ်ပစံးဘျုးကစၢ်ယွၤ, ကစၢ်ယွၤတသပ့ၤလၢပဂီၢ်နီတဘျီ, တဂီၤညါအံၤဘၣ်ဆဲးဘၣ်တီၤ, ပဟ့ၣ်ဆိဟ့ၣ်ကမီၤဃာ်သရၣ်တဂၤ, ယလဲၤတုၤလၢအဟံၣ် ယတဲအီၤ ကၢ်ကၢ်နးနး, ဒီးယဆံးဃာ်န့ၢ်အီၤပှၤလၢကဟဲဆှၢအီၤ ကၢ်ကၢ်နး ဘၣ်ဆၣ်ယဆိကသပ့ၤသး, အဃိကသပ့ၤသ့, ဆိန့ၣ် ပဝဲသ့ၣ်တဖၣ် တၢ်ဂ့ၢ်တၢတခါ လၢပအဲၣ်ဒိး မၤလိဒီးဟံးန့ၢ် တၢ်ဂ့ၢ်မိၢ်ပှၢ်လၢပဝဲသ့ၣ်တဖၣ်ပတၢ်အိၣ်မူပူၤန့ၣ် တၢ်ဂ့ၢ်တၢတခါန့ၣ် ပဝဲကိးဂၤဒဲး ပသးပ့ၤနီၣ်တၢ်သ့လီၤ. တနံၤအံၤ ပဝဲလၢဆ့ၣ်နီၤဖဲအံၤ, ပဝဲလၢဘူၣ်သကိးဘါသကိးကိးဂၤဒဲး ပသးပ့ၤနီၣ်တၢ်သ့လီၤ. အဃိန့ၣ် တနံၤညါအံၤ ပကကွၢ်လၢလံာ်စီဆှံအပူၤ, ဖဲစီၤယိၤသး အဝဲဒၣ်လီၤဝဲဒၣ်လၢဃိာ်ပူၤ, အဆၢဖိ 40, အဆၢဒိၣ် 40, အဆၢဖိ 14 န့ၣ်, အဝဲဒၣ်လီၤဆီဒၣ်တၢ် လီၤဘၣ်ဃိာ်ဒီးစီၤပၤအပှၤစီၣ်ကူာ်, ဒီးစီၤပၤအပှၤစီၣ်လီခီ, အဝဲသ့ၣ်ခံဂၤမံမီၢ်တၢ်, စီၤယိၤသးဖးန့ၢ်အီၤလီၤ. ဒီပုၢ်ဝဲၢ်ဧၢ, နမ့ၢ်ဘၣ်ဘျုးဘၣ်ဖှိၣ်န့ၣ် သ့ၣ်နီၣ်က့ၤယၤနီၤ. နမ့ၢ်ဘၣ်ဘျုးဘၣ်ဖှိၣ်န့ၣ် သ့ၣ်နီၣ်က့ၤယၤနီၤ. ဖဲန့ၣ်ပှၤတဂၤန့ၣ် ယဆိကမိၣ်ကတဲ စံးဆၢ, နီၢ်ယဆိကမိၣ်မး, ကိၢ်တဂ့ၤ, ယမ့ၢ်ထူၣ်ဖျဲးလၢတၢ်ချၢမး, ယကမၤက့ၤတၢ်လၢနဂီၢ်. ဘၣ်ဆၣ်တၢ်လၢပှၤကညီန့ၣ် သးပ့ၤနီၣ်တၢ်သ့, သပ့ၤသးသ့. ဒီးဖဲန့ၣ် ပကထံၣ်ဘၣ်ဝဲဒၣ် အဆၢဒိၣ် 40 အဆၢဖိ 23 န့ၣ်, ဒီးပှၤကွၢ်တၢ်အီတဖၣ်န့ၣ် တသ့ၣ်နီၣ်ထီၣ်က့ၤစီၤယိၤသးဘၣ်. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပသပ့ၤသ့, ပသးပ့ၤနီၣ်တၢ်သ့. အဃိ ပဝဲသ့ၣ်တဖၣ် တၢ်တနီၤနီၤပသးပ့ၤနီၣ်အီၤန့ၣ် တမ့ၢ်တၢ်လၢ အရ့ဒိၣ်ပသ့ၣ်ထ့န့ၣ်ဘၣ်. ဘၣ်ဆၣ်တၢ်ဂ့ၢ်တနီၤနီၤလၢပသးပ့ၤနီၣ်တ့ၢ်န့ၣ် ကဲထီၣ်တၢ်ကီတၢ်ခဲ, အဒိခဲဒ်သိးသဒၢမုၢ်စါ, ဒီးတၢ်ကၠိဘါယွၤခါဒ် ပှၤသးပ့ၤနီၣ်တၢ် မူခိၣ်မံတစု ပှၤသးပ့ၤနီၣ်သဒၢမုၢ်ခါထိစၢ်လီၤ. သဒၢမုၢ် ပှၤသးပ့ၤနီၣ်ခီၣ်ဖံး, ပှၤသးပ့ၤနီၣ်တၢ်တနီၤနီၤ မိုးကာအင်္ကျီ, ဟဲဟံးကွဲလၢတၢ်မ့ၢ်ဆူၣ်ခါ ပြဿနာဒိၣ်, ကသံၣ်သရၣ်တဂၤ သးပ့ၤနီၣ်အကသံၣ်ဖီတဘိ, သးပ့ၤနီၣ်ဝဲဒၣ်ကသံၣ်ဖီတဘိဘျီန့ၣ် ဖိသၣ်တဂီၤထံၣ်, ဖိသၣ်တဂီၤထံၣ်ဘျီ ဖီအီၣ်တၢ်တခါဂၤသယါလိၤ, အိၣ်အီၣ်ဝဲလီၤ အိၣ်လီၤန့ၣ် ဖိသၣ်လၢမံၤ poison ဒီဒူၣ်ဘၣ်ထီၣ်တၢ်ဆါအံၤဒီဒူၣ် ပဖးဘူးစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပဘၣ်ပာ်သူၣ်ပာ်သး တၢ်လၢပဝဲသ့ၣ်တဖၣ် ပပာ်တ့ၢ်အီၤ, တၢ်လၢပသးပ့ၤနီၣ်အီၤစ့ၢ်ကီး ကဘၣ်မ့ၢ်စ့ၢ်ကီး တၢ်တခါ လၢသုတကဲထီၣ်တၢ်ကီတၢ်ခဲလၢပှၤအဂီၢ်တဂ့ၤ. ဒီးအဒိၣ်ကတၢၢ်န့ၣ် တနံၤညါအံၤ တၢ်လၢယသ့ၣ်နီၣ်ထီၣ်က့ၤလၢလံာ်စီဆှံအပူၤ, ဖဲခံစီၤပၤအဆၢဖးဒိၣ် 4 န့ၣ် ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဒၣ်ဝံ ပထံၣ်ဘၣ်ဒၣ်ဝံဖိခွါတဂၤအမါန့ၣ်, ဝံဖိခွါတဂၤအမါန့ၣ် အဝဲဒၣ်အဝၤန့ၣ်ပာ်တ့ၢ်အီၤ, ပာ်တ့ၢ်အီၤတပာ်တ့ၢ်ဒီးတၢ်လၢတၢ်ပှဲၤ, ပာ်တ့ၢ်အီၤဒီးဒ့ၣ်ကမၢ်သ့ၣ်တဖၣ်, အဝဲအတၢ်ပာ်တ့ၢ်ခါ ဒ်စ့ဒ်လီၤပျံၤတစဲး, စီၤပထံၣ်ဘၣ်လၢတၢ်မနုၤလဲၣ် အမါန့ၣ် ပှၤကဟဲသ့ကွံာ်အဖိခီဖျိလၢဟ့ၣ်ကမၢ်တန့ၢ်လီၤ. အမ့ၢ်တၢ်ကီတၢ်ခဲဖးဒိၣ်တခါလီၤ. ဘၣ်ဆၣ်ပထံၣ်ဘၣ်ဝဲဒၣ် မါတဂၤအံၤ အဝၤမ့ၢ်ပာ်တ့ၢ်အီၤ, မ့ၢ်အိၣ်ဒီးဒ့ၣ်ကမၢ်ထဲလဲၣ်ဘၣ်ဆၣ်, ပထံၣ်ဘၣ်ဝဲဒၣ်လၢအဝဲသ့ၣ်ညါဝဲဒၣ် ယွၤတပာ်တ့ၢ်အီၤနီတဘျီဘၣ်န့ၣ်လီၤ. အဃိတနံၤအံၤတၢ်လၢပှၤကညီန့ၣ် စီၤပီလူးတဲဒၣ်လဲာ်, ယကဃ့ၢ်သဘျိးဆူမဲာ်ညါအဂီၢ်ဒ်န့ၣ်, ယဘၣ်သးပ့ၤနီၣ်တ့ၢ်, ယဘၣ်ပာ်တ့ၢ် တၢ်လၢအကဲထီၣ်တၢ်ထုးဃၢသ့ၣ်တဖၣ်လီၤ. စိာ်ပဝဲသ့ၣ်ဘၣ် ပပာ်တ့ၢ်တၢ်ဂၤမျိုး ဂၤမျိုး ဂၤမျိုး, တနီၤနီၤပာ်တ့ၢ်တၢ်လၢအဂ့ၤ, တနီၤနီၤပာ်တ့ၢ်တၢ်လၢတၢ်မနုၤလဲၣ်, တကဲဘျုးကဲဖှိၣ်ဘၣ်, တနီၤနီၤပာ်တ့ၢ်ဃုာ်ဒီးဒ့ၣ်ဒီးကမၢ်, အခါဒ်ဟံၣ်ဖိဃီဖိတၢ်ကီတၢ်ခဲလီၤ. ဘၣ်ဆၣ်ပထံၣ်ဘၣ်ဝဲဒၣ်ဖဲန့ၣ်, ပထံၣ်ဘၣ်ဝဲဒၣ်ဖဲန့ၣ် မိၢ်တဂၤအံၤ အဝဲဒၣ်လဲၤဝဲဒၣ်ဆူဝံအအိၣ်, ဝံအလံၤၡါ, တဲဝဲဒၣ် နဟံၣ်တၢ်မနုၤအိၣ်လဲၣ်. ဒီးပှၤဟံၣ်တဖျၢၣ်န့ၣ် ဖးနးတဲ ယဟံၣ်တၢ်မနုၤမးတအိၣ်ဘၣ်, အိၣ်ဒၣ်သိတကိးတဖျၢၣ်လီၤ. တၢ်လၢသိန့ၣ် တမ့ၢ်သိဒ်သိးပဝဲပအိၣ်သိက့ၤဘၣ်, အဝဲသ့ၣ်တၢ်န့ၣ် ပကိးလၢတၢ်မနုၤလဲၣ်, olive wine, သိတခါအံၤ, ခီပညီန့ၣ် သံလွံၢ်, ပကိးသ့ၣ်ဆါအံၤအသိထံ, နသူအီၤသ့ခဲလၢာ်လီၤ. ဆိန့ၣ် အဝဲန့ၣ်အဟံၣ်န့ၣ် အတၢ်မ့ၢ်တၢ်န့ၣ်တၢ်မနုၤလဲၣ်, အဟံၣ်တခါပမ့ၢ်တဲဝဲဒၣ် ဖးဖှီၣ်ညါ, အဝၤပာ်တ့ၢ်အီၤန့ၣ် ဖးလဲၤခီဖျိဘၣ်ဖးနး, ဘၣ်ဆၣ်အဝဲဒၣ်သ့ၣ်ညါဝဲဒၣ် ပှၤကညီဒုး သးပ့ၤနီၣ်တၢ်ပာ်တ့ၢ်တၢ်အိၣ်လီၤတဲာ်တ့ၢ်သ့လီၤ. ဖဲန့ၣ်အဝဲလဲၤဝဲဆူကစၢ်ယွၤအဝံအိၣ်ဒီး ယွၤအဝံတဲဒၣ် လဲၤဟံး, လဲၤဟံး ပှၤလၢနခိၣ်နဃၢၤသ့ၣ်တဖၣ် အသိအတကိးသ့ၣ်တဖၣ်, ဆိပထံၣ်ဘၣ်ဝဲဒၣ် တမ့ၢ်ထဲအဝဲအဟံၣ်အိၣ်ဒီးတၢ်လိၣ်ဘၣ်. လဲၤကွၢ်လၢပှၤဟံၣ်, လဲၤကွၢ်လၢပှၤဟံၣ်, ပှၤခဲလၢာ်အိၣ်ဒီးအသိတကိးသ့ၣ်တဖၣ်လီၤ. အဃိန့ၣ် နဟံၣ်ဒီးအတကိးအိၣ်, ယဟံၣ်ဒီးအတကိးအိၣ်, ပဝဲကိးဂၤဒဲးန့ၣ် ပမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်လီၤဟိသ့ၣ်တဖၣ် လၢပဟံၣ်ဒၣ်ဝဲစုာ်စုာ်လီၤ. ဖဲန့ၣ်အဝဲဒၣ် ပထံၣ်ဘၣ်လၢယွၤအဝံအံၤ ကးတံာ်ဃာ်သရဲ ဘါထုကဖၣ်, ဒီးဃ့န့ၢ်အီၤတၢ်ဆိၣ်ဂ့ၤဒီးပထံၣ်ဘၣ်လၢတၢ်မနုၤလဲၣ်, လၢမုၢ်ကသိတကိးလၢအမ့ၢ်ဒၣ် သ့ၣ်စါအံၤအသိတကိးတခါအံၤန့ၣ် ပထံၣ်ဘၣ်လၢသိသ့ၣ်တဖၣ်မၤပှဲၤက့ၤတၢ်ခဲလၢာ်ခဲဆ့တုၤဒၣ်လဲာ် ဘၣ်တဲဝဲဒၣ် ဘၣ်လံပှဲၤလၢာ်လံ တၢ်လီၤဟိတအိၣ်လၢၤဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လီၤဆီဒၣ်တၢ် ကစၢ်ယွၤဆှၢပှၤ, ဒီးပလဲၤခီဖျိတနံၤညါအံၤ 22 သီ, နမ့ၢ်ကွၢ်လၢရာသီဥတုဒုးလီၤပျံၤမး, အက့ မုန်တိုင်းတခါမံၤလၢ ရကံလး, အဝဲဒၣ် တနၣ်ရံၣ် 140, အဝဲဒၣ်အဆံၣ်စဲးလၢ Philippines အိၣ်ခံဖျၢၣ်ဒံး, အန့ၣ်တဖျၢၣ်န့ၣ် တနၣ်ရံၣ် 128, မံၤဒီးယသးပ့ၤနီၣ်စး, ဆိုတော့ တနံၤညါအံၤပဝဲသ့ၣ်တဖၣ် တၢ်ကမၤအသးဆူညါသ့ၣ်တဖၣ် ဘၣ်ဆၣ်တနံၤညါအံၤပဝဲသ့ၣ်တဖၣ် ပလဲၤခီဖျိတ့ၢ်လံ, လဲၤခီဖျိတ့ၢ်တသီတသီဝံၤ ဘၣ်ဆၣ်တနံၤညါအံၤတၢ်လၢပဘၣ်ပာ်တ့ၢ်, တၢ်လၢပသးပ့ၤနီၣ်တ့ၢ်, တနံၤညါအံၤတၢ်လၢပဘၣ်ပာ်သူၣ်ပာ်သး, လံာ်စီဆှံတဲ နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးန့ၢ်ဘၣ်သးလၢအကူၣ်တၢ်သ့. အဃိန့ၣ် ပထံၣ်ဘၣ်ဝဲဒၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ အိၣ်ဒီးတၢ်သးသပ့ၤအကျါန့ၣ် ပဘၣ်ပာ်သူၣ်ပာ်သး လၢကစၢ်ယွၤဆှၢပှၤတသီဝံၤတသီန့ၣ် တဲဒၣ်ပှၤတဂၤမံမီၢ်တၢ်, မံမီၢ်တၢ်လၢခ့ယုၢ်လူၤမီၢ်တၢ်, ပသ့ၣ်, တၢ်နမံမီၢ်တၢ်န့ၣ် ဘျီဘျီနဘၣ်ဃ့ၢ်လီၤ. အဃိဘၣ်အးလီၤပသးလၢကစၢ်ယွၤစုပူၤခဲလၢာ်ခဲဆ့လီၤ. တချုးမံဒီးအါ, ပၢၢ်လီၤဒီးအါ, ဃ့ပသ့ၣ်ဘျီထီၣ်လၢသ့ၣ်တခိၣ်ခံ, အဘျီဝဲဒၣ် ခ့ယုၢ်လူၤနၤစိၤ ဖီၣ်ထီၣ်ထီၣ်လၢသ့ၣ်တခိၣ်ခံလီၤ ကၠီဃာ်သ့ၣ်တဒ့, ကၠီဃာ်ဝဲဒၣ်သ့ၣ်တဒ့ဘျီန့ၣ် ဟိးထီၣ်တစဲး ခ့ယုၢ်ဒုးအိၣ်တ့ၢ်လၢတၢ်ဖျး မ့ၢ်န့ၣ်အဝဲဒၣ်ကွၢ်တၢ်သီၣ်ကြံး ကြံး ကြံး ကြံးလီၤန့ၣ် ကွၢ်ဝဲဒၣ်လၢအဝဲဒၣ် ကၠီဃာ်ဒၣ်သ့ၣ်တဒ့န့ၣ် ယုၢ်ဖးသုတဒု, ဒီးယုၢ်ဖးဝါတဒု အံၣ်လၢတဘီ, အံၣ်လံတဘီ, အံၣ်လံတဘီဟံၣ်, တၢ်တခါအံၤဒ်အစံးတပျံၤဘၣ်. ဖဲမ့ၢ်လီၤန့ၣ် အဝဲကွၢ်လီၤကဒီးလၢတၢ်ကပၤလၢအဝဲဒၣ်မံလီၤတဲာ်လိၤလိၤန့ၣ်, ဂုၢ်သ့ၣ်တဘိအါထီၣ်ဃာ်အကိာ်, ကလီၤတဘိအါထီၣ်ဃာ်အကိာ်လီၤအံၤ, တၢ်တခါဒ်အစံးတပျံၤနီတခါဘၣ်, မံလီၤတဲာ်ခံလၢသ့ၣ်တခိၣ်အံၤအကဘူၣ်ကတၢၢ်ဒီးကလီၤတဘိအါဃာ်အကိာ်, တၢ်အိၣ်လီၤတဲာ်ဒီးအါလီၤ, လၢန့ၣ်အဖျၢၣ်န့ၣ်ခ့ယုၢ်ခီၣ် ဒီးတကးဒံးဘၣ် ဖဲန့ၣ်ဘျီန့ၣ် သ့ၣ်ဒ့လၢအဖီၣ်ဃာ်ဝဲဒီး ယုၢ်ခံဒုအံၤယၤဒီး ဒီးအဝဲဒၣ်ဆိကမိၣ်မ့ၢ်ဘျီဒု အဆံးပျံၤတအိၣ်နီတခါ ဖဲန့ၣ်ဘျီန့ၣ် အဝဲကွၢ်ဒီးလၢတၢ်ဖီခိၣ်ထံၣ်ဝဲဒၣ်မနုၤလဲၣ် ထံၣ်ဝဲဒၣ်ကွဲစီတဒၢ အိ ကွဲသ့ၣ်တဖၣ်န့ၣ်နီၤ ပထံၣ်ဘၣ်လၢတၢ်မနုၤလဲၣ် ဘၣ်လၢအစီသ့ၣ်တဖၣ် ပှဲၤအသိတၢ်လီၤဆီဒီး အဘျီအဝဲဒၣ် အါထီၣ်ဝဲဒၣ်အထးခိၣ် ဖဲအါထီၣ်ဝဲဒၣ်အထးခိၣ် အိၣ်ကွၢ်ကွဲစီတခါအံၤဆၢနၤလဲၣ် ဖဲန့ၣ်အခါသ့ၣ်ဒ့တခါကၢ်ဖုၣ် အဝဲဒၣ်ဖုၣ်ဘၣ်အသး အလါတကနၣ်ယဲယမံမီၢ်တၢ်တဂ့ၤ အဃိန့ၣ်ယဘၣ်လဲၤသံကွၢ် လဲၤသံကွၢ်တၢ်ဘျီန့ၣ် ပှၤတဂၤလၢအတဲအီၤန့ၣ်တဲလဲၣ် တၢ်လၢတၢ်အိၣ်မူန့ၣ် ဒ်န့ၣ်လီၤ. ဒ်ခ့ယုၢ်လူၤနၤအသိး နဘၣ်လဲၤတၢ်ဆူညါ ဒီးတၢ်လဲၤကျဲတဘျီဘျီန့ၣ် တအိၣ်ဒီးတၢ်ဂၢၢ်တၢ်ကျၢၤဘၣ်. ဘၣ်မနုၤလဲၣ် နထံၣ်ဝဲဒၣ်ယုၢ်သူဒီးယုၢ်ဝါတမံၤ, အန့ၣ်မုၢ်ဆါဒီးမုၢ်နၤလီၤ. မုၢ်ဆါဝံၤမုၢ်နၤ မုၢ်ဆါဝံၤမုၢ်နၤ, ဒီးနအိၣ်ဒီးတၢ်ဘၣ်ယံၤဘၣ်ဘီ ဖဲနကၠီၤဃာ်တၢ်ခဲ နကွၢ်လီၤဒီးလီၢ်ခံန့ၣ် တၢ်မနုၤလဲၣ်, နကွၢ်လီၤဒီးလၢမူကီၢ်န့ၣ်တၢ်မနုၤလဲၣ်, အိ တၢ်အဆၢတခါ အိ တၢ်လၢဟီၣ်ခိၣ် အတၢ်ထုးဃၢသ့ၣ်တဖၣ်အံၤဆၢလီၤ. ဘၣ်ဆၣ်သးပ့ၤနီၣ်တခါလၢနလီၢ်ခံန့ၣ်တၢ်မနုၤလဲၣ်, ဝံၤဖးဒိၣ်လၢအမ့ၢ်ဒၣ် မုၢ်တနံၤန့ၣ် နၤအံၤ နကဘၣ်လီၤတဲာ်ဝဲဒၣ်သပှၢ်တၢၢ် အခီပညီန့ၣ် မုၢ်တနံၤန့ၣ် ပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် ကဘၣ် အခီပညီကဘၣ်ကတၢၢ်ဝဲဒၣ်သပှၢ်ကတၢၢ်လီၤ. အဃိန့ၣ် တၢ်လၢနသးပ့ၤနီၣ်တခါန့ၣ် တၢ်ဆၢကတီၢ်လၢအိၣ်ဒီးနၤကိးကတီၢ်ကိးကတီၢ်ဒဲးန့ၣ် မၤအဂ့ၤကတၢၢ်, ပာ်တ့ၢ်အဂ့ၤကတၢၢ်, ဒီးကျဲးစၢးအဂ့ၤကတၢၢ်. အဃိန့ၣ် တနံၤညါအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်တခါန့ၣ် ပသးပ့ၤနီၣ်တၢ်သ့ ပသပ့ၤတၢ်သ့ ဘၣ်ဆၣ်တနံၤညါအံၤ ကစၢ်ယွၤဒုးတသပ့ၤတသးပ့ၤနီၣ်တၢ်နီတဘျီဘၣ်. ခံခါတခါ လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် ပထံၣ်ဘၣ် သးပ့ၤနီၣ်တၢ်လၢကဲထီၣ်တၢ်ဆိၣ်ဂ့ၤ တၢ်လၢ တၢ်ဂ့ၢ်ခံခါတခါန့ၣ် တၢ်လၢပဘၣ်ပာ်တ့ၢ်အီၤသပှၢ်ပှၢ် ဖဲစီၤပီလူးဒုးသ့ၣ်နီၣ်ထီၣ်က့ၤဘၣ်ဒၣ်မ့ၢ် ယပာ်တ့ၢ်တၢ်လၢယလီၢ်ခံသ့ၣ်တဖၣ်လၢကမၤဃၢယၤဒီး ယဃ့ၢ်သဘျိၣ်ဆူမဲာ်ညါလီၤ. အဃိတၢ်ဂ့ၢ်ခံခါတခါန့ၣ် တၢ်လၢပဘၣ်ပာ်တ့ၢ်အီၤသပှၢ်ပှၢ် တနံၤညါအံၤ ပဝဲသ့ၣ်တဖၣ်ပကလဲၤတၢ်လီၤ. ပကလဲၤတၢ်လီၤ. ပအိၣ်လၢကစၢ်အဂၤပူၤမံဒီး ပကလဲၤသကိးတၢ်ဂၤလၢာ် ဘၣ်ဆၣ်တနံၤညါအံၤ တၢ်တနီၤနီၤန့ၣ် ပဘၣ်ပာ်တ့ၢ်အီၤ လၢအကကဲထီၣ်တၢ်အစုၣ်အပျၢ် လၢအကကဲထီၣ်တၢ်တဂ့ၤတဝါသ့ၣ်တဖၣ်န့ၣ် ပဘၣ်ပာ်တ့ၢ်. စီၤပံပကကွၢ်ဒၣ်လံာ်မးသဲအဆၢဒိၣ် 5 အဆၢဖိ 23 န့ၣ် ကစၢ်ခရံာ် အဝဲဒုးသ့ၣ်နီၣ်ထီၣ်က့ၤပှၤ မးသဲအဆၢဒိၣ် 5 အဆၢဖိ 23, မၤသးဒ်န့ၣ်ဒီး နမ့ၢ်လဲၤစိာ်နတၢ်မၤဘူၣ်ဆူတၢ်လုၢ်လီၢ်, ဖဲန့ၣ် နမ့ၢ်သ့ၣ်နီၣ်ထီၣ်က့ၤလၢနဒီပုၢ်ဝဲၢ်ပာ်တၢ်ကမၣ်လၢနလိၤတမံၤမံၤဒီး နဒီပုၢ်ဝဲၢ်ပာ်တၢ်ကမၣ်လၢနလိၤတမံၤမံၤဒီး ပာ်တ့ၢ်နတၢ်မၤဘူၣ်, တၢ်လၢပဘၣ်ပာ်တ့ၢ် အါတက့ၢ်ပဝဲသ့ၣ်တဖၣ် ပပာ်တ့ၢ်တၢ်လၢနံၣ်ထီၣ်သီလါထီၣ်သီတဘျီလီၤ. ကစၢ်ယွၤဧၢ, ပကဘၣ်လဲၤဆူနံၣ်သီလါသီလီၤ. နံၣ်အသီန့ၣ် ပတပာ်သူၣ်ပာ်သး. အါတက့ၢ်နံၣ်ထီၣ်သီလါထီၣ်သီမး ပဝဲသ့ၣ်တဖၣ် ပသးပာ်တ့ၢ်နံၣ်လီၢ်လံၤတၢ်လီၤ. ဘၣ်ဆၣ်နံၣ်အသီန့ၣ် ပတပာ်သးဘၣ်. အဃိန့ၣ်တဲလဲၣ်, ပာ်တ့ၢ်နတၢ်မၤဘူၣ်ဖဲန့ၣ် လၢတၢ်လုၢ်လီၢ်အမဲာ်ညါဒီး က့ၤက့ၤတက့ၢ်, အိၣ်ဃူလိာ်ဖိးလိာ်ဒီးနဒီပုၢ်ဝဲၢ်တက့ၢ်. တနံၤညါအံၤ ကစၢ်ယွၤပာ်ပှၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ပအိၣ်ဒီးပှၤလၢပဘၣ်ထွဲလိာ်ပသးသ့ၣ်တဖၣ်လီၤ. ဆိတနံၤညါအံၤ ပဟဲလၢကစၢ်ယွၤအမဲာ်ညါဒၣ်လဲာ် ကစၢ်ယွၤသးလီတၢ်မနုၤလဲၣ်, တၢ်ဘၣ်လီၢ်ဘၣ်စး. အဃိ တနံၤညါအံၤ မ့ၢ်တၢ်တခါလၢပဘၣ်ဆိကမိၣ်က့ၤ, ဖဲယကွၢ်ဖဲလူၤကၣ်အဆၢဖးဒိၣ် 12 န့ၣ် လူၤကၣ်အဆၢဖးဒိၣ် 12 ဖဲပကထံၣ်ဘၣ် ပှၤထူးပှၤတီၤတဂၤ အတၢ်လၢတၢ်ပှဲၤခဲလၢာ်ခဲဆ့လီၤ တုၤဒၣ်လဲာ်လၢတၢ်မနုၤလဲၣ်, ဖှီၣ် လၢပှၤပာ်ဖှိၣ်တၢ်အလီၢ်န့ၣ် ပှဲၤတလၢရှၣ်ကွံာ် အဝဲဒၣ်ဆိကမိၣ်န့ၣ် ကဘှီထီၣ်ဝဲဒၣ် တၢ်ပာ်ဖှိၣ်အလီၢ်အသီတတီၤ, ဒီးအဝဲတၢ်လၢတၢ်လီၢ်လၢပမ့ၢ်တဲဝဲဒၣ် သသက်စာ ဆါမကူ တၢ်အိၣ်မူတစိၤအံၤ အဝဲအီၣ်တလၢာ်လၢၤ. ဖဲန့ၣ်တၢ်ကတိၤလၢအဝဲဒၣ်တဲဝဲဒၣ်တခါ, ပမ့ၢ်ကွၢ်ဒၣ်ဖဲလူၤကၣ် 14 ပထံၣ်ဘၣ်ဝဲဒၣ်လၢတၢ်မနုၤလဲၣ်, အဆၢဖိ 19 န့ၣ်, ယကစံးဘၣ်ယသး, ယသးဧၢ, နတၢ်ဖိတၢ်လံၤအါအါကလဲာ်အိၣ်ပာ်လံ လၢအါနံၣ်အါလါအဂီၢ်လံ. တမ့ၢ်တသီစၢ်လီၤ. အါနံၣ်အါလါအဂီၢ်လၢလံ. ဘၣ်ဆၣ်ဖဲပကထံၣ်ဘၣ်တၢ်ကတိၤ, အိၣ်ဘှံးဒီးအီၣ်တၢ်အီတၢ်တက့ၢ်. အခီပညီအဝဲဒၣ်တၢ်မနုၤလဲၣ်, တၢ်လၢတၢ်လီၢ်လၢအဂီၢ်ခဲလၢာ်ခဲဆ့လံ. ဘၣ်ဆၣ် တမၤဘၣ်ထွဲသးဒီးမတၤမး, တဟ့ၣ်ဘျုးစ့ၢ်ကီးမတၤမးဘၣ်, အဝဲအိၣ်မူဒၣ်လၢအဂီၢ်လီၤ. အဃိန့ၣ် ပထံၣ်ဘၣ်ကစၢ်ခရံာ်တၢ်ကတိၤလၢတဲဒၣ်မနုၤလဲၣ်, ဒီးအဝဲတဲဒၣ် မုၢ်လၢ်တၢ်တက့ၢ်. ဘၣ်ဆၣ်ဒီးယွၤစံးဘၣ်အီၤ, ပှၤဟးဂီၤဖိဧၢ, ခဲမနၤအံၤ တၢ်ကဃ့က့ၤနသးလၢနၤလီၤ. တုၤန့ၣ်တစု တၢ်ဖိတၢ်လံၤလၢနကတီၤပာ်န့ၣ် ကကဲလၢမတၤတဂၤအတၢ်လဲၣ်. ဆိဒီးပဝဲသ့ၣ်တဖၣ် ဟီၣ်ခိၣ် တနံၤအံၤပဂုာ်ကျဲးစၢးပာ်ဖှိၣ်တၢ်လီၤ. လၢတၢ်ဂ့ၢ်သ့ၣ်တဖၣ်အဃိ တဘျီဘျီတပှဲၤဒီးတဂၤဘၣ်မနုၤလဲၣ်, တဂၤဒီးတဂၤ တၢ်ဘၣ်ဃံးဃုာ် ဒီပုၢ်ဝဲၢ်ကဒဲကဒဲ တဂၤဒီးတဂၤတပျၢ်ဒီးတၢ်ကမၣ်လၢကျိာ်ဒီးစ့သ့ၣ်တဖၣ်အဃိဝဲဒၣ်လီၤ. အဃိယမၤလိန့ၢ်ဝဲဒၣ် တဲဒၣ်ကၠိတဖျၢၣ်အပူၤန့ၣ် ဖိသၣ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢကျဲးစၢးတၢ်ကိးဂၤဒဲးလီၤ. တဂၤဒီးအဲၣ်ဒိးမၤန့ၢ်ပထမ, ခံဂၤဒီးအဲၣ်ဒိးမၤန့ၢ်ပထမ, အန့ၣ်တဂၤမ့ၢ်မၤန့ၢ်ပထမ အတဂၤ jealous, အတဂၤမ့ၢ်မၤန့ၢ်ပထမလၢန့ၣ်တဂၤကွၢ်တလိၤ, အဝဲသ့ၣ်တဂၤတဂၤကွၢ်လိာ်သးတလိၤ ဖးဒိၣ်ဖးလံာ်ဆူမးဆူ, မၤသးချါချါန့ၣ် တၢ်မၤသကိးတၢ်တအိၣ်. ဖဲန့ၣ်သရၣ်မုၣ်န့ၣ် အဝဲဒၣ်အဲၣ်ဒိးဟ့ၣ်အီၤတၢ်သိၣ်လိ ဒီးစံးဝဲဒၣ်, ဖိသ့ၣ်ဧၢ, ခဲမုၢ်ဆ့ၣ် ဟဲဝံန့ၢ်အလူ တဂၤလွံၢ်ဖျၢၣ်ယဲၢ်ဖျၢၣ်, ဒီးဖိသၣ်သ့ၣ်တဖၣ်ဟဲဝံလီၤ. ဒီးဝံဒီးအလူဒၣ်ဃၢ, အလူန့ၣ်ဃၢ, ဝံဘျီန့ၣ် သရၣ်မုၣ်တဲဟဲဝံဒီးဟဲဝံလီၤ. ဒီးခံတနံၤက့ၤဝံ, ဟဲဝံ, ဝံခံသီသၢသီဘျီန့ၣ် တၢ်မၤအသးလၢ အထၢၣ်ခါဃၢတကး, အလူနၢအုၣ်, အဘျီအဝဲသ့ၣ်ဝံထၢၣ်တမုာ်လၢၤ စိာ်ဝဲလၢအကပၤ, နာ်က့သရၣ်မုၣ်တဲအီၤပျံၤဟဲစၢၤ အထၢၣ်နၢအုၣ်ကိးဂၤဒဲး, လၢခံဘျီအထၢၣ်အလူခါန့ၣ် အပိာ်ပှၢ် ပှဲၤသံ နၢအုၣ်အထံထီၣ်, ဘျီ အဝဲသ့ၣ်တဲ, သရၣ်မုၣ်, ပကလဲၤထၢၣ်လီၤ. သရၣ်မုၣ်တဲဘၣ်မနုၤလဲၤထၢၣ်, အလူလၢပှဲၤအီၤသ့ၣ်တဖၣ်အံၤ နၢအုၣ်နၢပူၤလၢာ်လံ. အဃိန့ၣ် ပဝဲသ့ၣ်တဖၣ်ပတုာ်တပှဲၤလၢၤဘၣ်. ယအဲၣ်ဒိးတဲသုတၢ်ဂ့ၢ်ဒ်စ့ၢ်ကီးလီၤ. သုဝဲသ့ၣ်တဖၣ်တဂၤဒီးတဂၤ လၢသုအဲၣ်ဒိးမၤန့ၢ်ဝဲဒၣ်တၢ်လီၢ်အဂီၢ်န့ၣ်, တဂၤဒီးတဂၤသုပာ်ယၤသးက့ၣ်သးထီၣ်ထီသ့ၣ်တဖၣ် ဒ်သိးနဝံအလူအံၤလီၤ. ဃၢတကးဒံးဘၣ်ယံာ်ထီၣ်ဘျီဘၣ်မနုၤလဲၣ်, အဝဲဒၣ်ပိာ်ဖးကွံာ်, ပိာ်ဖးဘျီဒၣ်မနုၤလဲၣ်, တကဲထီၣ်တၢ်ဂ့ၤလၢနဂီၢ်ဘၣ်. အဃိန့ၣ် တၢ်လီၢ်တတီၤလၢယဆၢထၢၣ်ခံ တဘျီခါပဝဲခိၣ်နၢ်သ့ၣ်တဖၣ်, ပှၤအဂၤဒ်တတဲမ့ၢ်, ယဲယနီၢ်ကစၢ်ဒၣ်ယဲန့ၣ်, ယမ့ၢ်ပှၤတဂၤလၢ တဘျီခါ ယဆိကမိၣ်လီၤသးလၢယမ့ၢ်ပှၤလၢအသ့, ယမ့ၢ်ပှၤလၢအထီၣ်ဘးအဃိ, ယဟဲတုၤလၢတၢ်လီၢ်တတီၤအံၤလီၤ. ဒီးတၢ်ပာ်ထီၣ်ထီသးလၢအိၣ်ဒီးယၤဒ်ထီဘိယတဲလီၤ. ပှၤဘျၢယၤထံတဟါမၢ်ဘၣ်. ယဟီဒၣ်ပှၤသရၣ် ဘၣ်ဆၣ်ယနီၢ်ကစၢ်တန့ၢ်ဘၣ်. လၢခံကစၢ်ယွၤဘၣ်သိၣ်ယၤခီဖျိ လၢတၢ်လဲၤခီဖျိလၢတၢ်မနုၤလဲၣ်, ကစၢ်ယွၤဒုးသ့ၣ်ညါက့ၤယၤ, သးသမူအံၤအလုၢ်အပှ့ၤန့ၣ် ဒိၣ်န့ၢ်ဒံးတနံၤညါအံၤ နတၢ်ပာ်ထီၣ်ထီသး ဒုးအိၣ်ယၤလၢထံကျါနၣ်ရံၣ်ဝဲ လၢခံဘၣ်သးဒ်လဲၣ်မးလၢတၢ်ဂံၢ်တၢ်ဘါတၢ်သ့တၢ်လၢ်သးတသ့လၢၤဘၣ်. ဖဲန့ၣ်မးတၢ်သးတခါအံၤလၢ မတၤမးဟ့ၣ်ယၤတသ့, ယဘၣ်ဃ့က့ၤလၢကစၢ်, ကစၢ်ယွၤဧၢ ယတအဲၣ်ဒိးသံဒံးဘၣ်. ဒီးနအိၣ်လၢထံ 18 ပ့ၤဖျၢၣ် သးတခါပီၢ်ယၢ်လီၤသး မ့မ့ၢ်ကစၢ်ယွၤဧၢ, ယအဲၣ်ဒိးမူဒံး, ယမ့ၢ်မၤကမၣ်ဘၣ်ပှၤဂၤ, ပှၤဂၤမ့ၢ်ပာ်ဒ့ၣ်ပာ်ကမၣ်ဘၣ်ယၤ, ယအဲၣ်ဒိးဃ့ပျၢ်ကွံာ် ယမ့ၢ်ဘၣ်ဖီၣ်ခီၣ်လံာ်ခိၣ်ဒီးဖီၣ်, ယကဃ့ပျၢ်မ့ၢ်ဘၣ်ယအဲၣ်ဒိးသံလီၤ. အဃိစးထီၣ်ဖဲန့ၣ် တဘျီဘျီသးထီၣ်ထီတခါမ့ၢ်အဲၣ်ဒိးဟဲက့ၤနုာ်လၢယပူၤန့ၣ်, ကစၢ်ယွၤဒုးထံၣ်က့ၤယၤလၢအပူၤကွံာ် 13 နံၣ်, လၢနအိၣ်လၢထံဖီလာ်ခါ နသးတၢ်တူၢ်ဘၣ် လၢနတူၢ်ဘၣ်ဒ်လဲၣ်. အဃိန့ၣ် သူတသ့သးတသ့ဖဲန့ၣ်န့ၣ် ကစၢ်ယွၤ ပာ်မူက့ၤယၤ, ဒီးယမူက့ၤဝဲဒၣ်ခံ တၢ်ကတိၤလၢကစၢ်ယွၤဒုးနၢ်ပၢၢ်ယၤဒီးတဲယၤထီဘိန့ၣ်, ဖိခွါဧၢ, ယဟ့ၣ်က့ၤနၤတၢ်သါလီၤ. သါလၢယဂီၢ်တက့ၢ်. စးထီၣ်ဖဲန့ၣ် သးလၢအမ့ၢ်ထီၣ်ထီသ့ၣ်တဖၣ်, သးလၢအတဘၣ်လီၢ်ဘၣ်စးသ့ၣ်တဖၣ်ဒီးပှၤဂၤန့ၣ် ယသ့ၣ်ညါကွံာ် ကစၢ်ယွၤသ့ကွံာ်န့ၢ်ယၤလၢထံကျါဖဲန့ၣ်ခဲလၢာ်ခဲဆ့ဘျီန့ၣ်, အခဲအံၤ ပမ့ၢ်ဘၣ်မၤသကိးတၢ်ဒီးမတၤဂ့ၤမတၤဂ့ၤ ပမၤအီၤသ့ဝဲဒၣ်, မ့ၢ်ဒၣ်လၢကစၢ်ယွၤ ဒုးလဲၤခီဖျိပှၤ, ဒုးနၢ်ပၢၢ်က့ၤပှၤ, တၢ်သါအံၤမ့ၢ်တၢ်လၢယဟ့ၣ်နၤလီၤ. အဃိန့ၣ် တနံၤညါအံၤ တၢ်လၢတကဲဘျုးလၢယတၢ်မၤပူၤ တၢ်ပာ်ထီၣ်ထီသး, တၢ်ဆိကမိၣ်ဒိၣ်လီၤသး, ဒီးတနံၤညါအံၤသးလၢအိၣ်ဒီးတၢ်သူၣ်က့ၣ်သးကါသ့ၣ်တဖၣ်ခဲလၢာ်ခဲဆ့န့ၣ်, တနံၤညါအံၤ ကစၢ်ယွၤဒုးနၢ်ပၢၢ်က့ၤယၤ တကဲဘျုးကဲဖှိၣ်လၢနဂီၢ်ဘၣ်. ဒ်သိးအလူလၢအနၢအုၣ်တခါအံၤ ယံာ်ထီၣ်နၢအုၣ်ထီၣ် ယံာ်ထီၣ်နၢအုၣ်ထီၣ်ဘျီ ပိာ်ဆိကဲထီၣ်တၢ်ဆူးတၢ်ဆါလၢနဂီၢ်လီၤ. အဃိန့ၣ်တနံၤညါအံၤ ကစၢ်ခရံာ်ဒၣ်လဲာ်တဲဝဲဒၣ် သုဒီပုၢ်ဝဲၢ်ကဒဲကဒဲလၢသုအိၣ်လၢကစၢ်မဲာ်ညါအံၤ, တၢ်ဘၣ်လီၤဘၣ်စးတဝဲ, မၤဘၣ်လီၤဘၣ်စး, မံဝံၤဒီးဟဲ မၤဘၣ်လီၤဘၣ်စးသုသးဒီးယၤကသ့န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်လၢပဘၣ်ပာ်တ့ၢ်အီၤသပှၢ်ပှၢ် လၢပကဃ့ၢ်တၢ်ဆူညါ, တၢ်လၢပှၤဃ့ၢ်တၢ်တဂၤန့ၣ် အဝဲတၢ်ဝံကၠီဖိအံၤဘု အဝဲကးတၢ်အီကံၢ်ဖိဘူးဘူးဖိ, တၢ်လၢကဘၣ်ဃ့ၢ်ဝဲဒၣ်သုတမၤတံာ်တာ်အီၤဒ်သိး ကတုၤဆူဖီတၢၣ်အဂီၢ်လီၤ. တၢ်ဂ့ၢ်သၢခါတခါ, ဒီးအကတၢၢ်တခါန့ၣ် မ့ၢ်ဒၣ် သးပ့ၤနီၣ်တၢ်လၢကဲထီၣ်တၢ်ဆိၣ်ဂ့ၤ. အဃိန့ၣ်တနံၤညါအံၤဒၣ်လဲာ် ပဝဲသ့ၣ်တဖၣ် ပမ့ၢ်ပှၤလၢသပ့ၤသ့အသိးန့ၣ် ပကပာ်တ့ၢ် ပကသးပ့ၤနီၣ်တ့ၢ်တၢ်မနုၤလဲၣ်, တၢ်လၢကဲထီၣ်တၢ်ဆိၣ်ဂ့ၤ. ဖံလံးပံး 3 အဆၢဖိ 14, 15 န့ၣ် ဖဲပထံၣ်ဘၣ်စီၤပီလူး ဒုးသ့ၣ်နီၣ်တ့ၢ်က့ၤပှၤလီၤတံၢ်လီၤဆဲး, တၢ်လၢပှၤဃ့ၢ်တၢ်တဂၤန့ၣ် ကဘၣ်ဃ့ၢ်တၢ်ဆူမဲာ်ညါန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤတၢ်လၢအလီၢ်ခံန့ၣ် ဖီတၢၣ်တအိၣ်ဘၣ်. အဃိပဝဲသ့ၣ်တဖၣ် ပကဘၣ်လဲၤတၢ်ဆူညါလီၤ. တၢ်ကွၢ်ဆၢၣ်မဲာ်ဒ်အိၣ်, တၢ်ကီတၢ်ခဲဒ်အိၣ်, ဘၣ်ဆၣ်တနံၤညါအံၤ ပမ့ၢ်တပာ်တ့ၢ်တၢ်လၢအဃၢ, ဒီးတနံၤညါအံၤ တၢ်ဂ့ၢ်သ့ၣ်တဖၣ် လၢပဝဲသ့ၣ်တဖၣ် ပကဘၣ်ပာ်တ့ၢ်အီၤန့ၣ် တနံၤညါအံၤပမ့ၢ်တပာ်တ့ၢ်ဘၣ်ဒီး ကကဲထီၣ်စ့ၢ်ကီးဒၣ်တၢ်နီၣ်တၢ်ဘျးလီၤ. အဃိန့ၣ် တၢ်လၢပဘၣ်ပာ်တ့ၢ်အီၤသ့ၣ်တဖၣ်အံၤ မ်ကမ့ၢ်တၢ်ပာ်တ့ၢ်လၢကဲထီၣ်တၢ်ဆိၣ်ဂ့ၤ. ဘၣ်မနုၤအဃိဘၣ်တဲဒ်လဲၣ်န့ၣ် တနံၤညါအံၤ ပဝဲသ့ၣ်တဖၣ် ပတၢ်ဃ့ၢ်လၢဟီၣ်ခိၣ်တဘ့ၣ်အံၤ အဂ့ၤကတၢၢ်န့ၣ် ဘၣ်သ့ၣ်သ့ၣ် ဟီၣ်ခိၣ်ဒုးတဟ့ၣ်ပှၤဆူဘၣ် ဘၣ်ဆၣ်တနံၤအံၤပှၤလၢအကွၢ်ပှၤ ဒီးပှၤလၢကတဲာ်ကတီၤန့ၢ်ပှၤ ခိၣ်သလုးဝဲဒၣ်တဂၤ. အဃိန့ၣ်တနံၤညါအံၤ စီၤပီလူးတဲ ယကွၢ်တၢ်ဆူတၢ်မဲာ်ညါလၢခိၣ်ဖးအဂီၢ်, ဒီးယဃ့ၢ်သတြီတၢ်လီၤ. အဃိတနံၤအံၤပဝဲသ့ၣ်တဖၣ် ပတၢ်သတြီ အဖီတၢၣ်န့ၣ်မ့ၢ်ဒၣ် တၢ်ဃ့ၢ်လိၤလိၤဆူခရံာ်အအိၣ်, ဒီးပဝဲသ့ၣ်တဖၣ် တၢ်လၢကစၢ်ယွၤကတဲာ်ကတီၤန့ၣ်ထီဘိပတဲလီၤ. လၢခံတံၤမသ့းအဆၢဒိၣ် 4 အဆၢဖိ 8 န့ၣ်တဲဒၣ်မနုၤလဲၣ်, ပှၤခဲလၢာ် လၢအသးအိၣ်ဃ့ၢ်သတြီတၢ် လၢတၢ်တီတၢ်လိၤအဂီၢ်န့ၣ် ကစၢ်ယွၤကတဲာ်ကတီၤတၢ်တီတၢ်လိၤအခိၣ်သလုးန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ပဃ့ၢ်သတြီတၢ်လၢတၢ်မနုၤအဂီၢ်လဲၣ်. တနံၤညါအံၤမ့ၢ်တၢ်လဲၤလီၤ. တနံၤညါအံၤမ့ၢ်တၢ်ဃ့ၢ်လီၤ. အဃိန့ၣ် တၢ်အိၣ်မူန့ၣ်မ့ၢ်တၢ်လဲၤခီဖျိတခါလီၤ. တနံၤညါအံၤပဃ့ၢ်လၢတၢ်မနုၤအဂီၢ်လဲၣ်. မ့မ့ၢ်လၢခံတံၤမသ့းအဆၢဒိၣ် 4 အဆၢဖိ 8 ဒ်တဲလဲၣ်, တၢ်ခိၣ်ဖးအိၣ်လၢပှၤခဲလၢာ် လၢအသးတီအဂီၢ် လၢဃ့ၢ်တၢ် လၢဟီၣ်ခိၣ်တဘ့ၣ်မဲာ်ဖံးအဂီၢ် လၢမ့ၢ်တၢ်တီတၢ်လိၤအခိၣ်သလုး crown of righteousness ဒီးတကးဒံးဘၣ် ခံခါတခါဒ်အမ့ၢ်ဒၣ် လံာ်ယၤကိာ်အဆၢဒိၣ် 1 အဆၢဖိ 12 လၢအမ့ၢ်တၢ်မူခိၣ်သလုးလီၤ. ပဃ့ၢ်ဒ်ပဃ့ၢ်တၢ်ဃီန့ၣ် ဘၣ်ဆၣ်ပှၤလၢအမၤန့ၢ်ခိၣ်ဖးန့ၣ် မ့ၢ်ဒၣ်ပှၤလၢအမၤနၢၤတၢ်လီၤ. နကမၤနၢၤတၢ်အဂီၢ် တနံၤညါအံၤနဃ့ၢ်ကၢၢ်ခုကၢၢ်ခုတသ့ဘၣ်. နဘၣ်ဃ့ၢ်လၢတၢ်သူၣ်အိၣ်သးအိၣ်ဒီး ခံခါတခါဘၣ်ပလီၢ်ပသး တဘၣ်ဟးဃ့ၢ်ပှၤအကျဲတဂ့ၤ. တၢ်လၢနမ့မ့ၢ် number 2 number 1 ကျဲဒီးဃ့ၢ်စ့ၢ်ကီး number 1 ကျဲ တဘၣ်လဲၤဃ့ၢ်နီၣ်ပှၤအမဲာ်တဂ့ၤ. စီၤစီလူးကဘၣ်ဃ့ၢ်ဝဲဒၣ်အကျဲန့ၣ် ထံၣ်ဝဲဒၣ်လၢစီၤဒၤဝံးန့ၣ် မ့ၢ်ပှၤလၢအကဲထီၣ်တၢ်ကီတၢ်ခဲ အဝဲလဲၤဃ့ၢ်ဝဲစီၤဒၤဝံးအကျဲ, မ့ၢ်တုၤနာ်က့တမၤန့ၢ်ဖီတၢၣ်ဘၣ်, ဃ့ၢ်လၢကျဲလၢပဘၣ်ဃ့ၢ်န့ၣ်တက့ၢ်. အန့ၣ်မးပကမၤန့ၢ်ဝဲဒၣ် တၢ်မူအခိၣ်သလုးန့ၣ်လီၤ. ခိၣ်သလုးသၢခါတခါ 1 ပ့းတရူး ဆၢဒိၣ် 5 ဆၢဖိ 4 မ့ၢ်တၢ်လၤကပီၤအခိၣ်သလုးန့ၣ်လီၤ. အခီပညီတနံၤအံၤတုၤ ပဝဲသ့ၣ်တဖၣ် ပအိၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ် ပတၢ်သးတီဒီးကစၢ်ယွၤ, တၢ်သးတီဒီးကစၢ်, အဃိတဂီၤညါယဖးစီၤယိၤဘးအဂ့ၢ်န့ၣ်, စီၤယိၤဘးန့ၣ် တနံၤအံၤကစၢ်ယွၤန့ၣ် စိတ်ချအီၤ လၢတၢ်မနုၤလဲၣ်, မ့ၢ်ပှၤတဂၤလၢအတီအလိၤ, ပှၤလၢအရ့ဒီးယွၤ, ပှၤလၢအလၢအပှဲၤ, ဒီးမ့ၢ်ပှၤတဂၤလၢကစၢ်ယွၤနာ်န့ၢ်အီၤ. ဖဲန့ၣ်မုၣ်ကီၤလံၢ်အီၤန့ၣ်တၢ်မနုၤလဲၣ်, ကစၢ်ယွၤဧၢ, မ့ၢ်လၢနကရၢဃာ်အီၤလၢနတၢ်ဆိၣ်ဂ့ၤအဃိ အဝဲဒၣ်တီဒီးနၤလီၤ. ဖဲန့ၣ်ကစၢ်ယွၤတၢ်ပျဲတဲလဲၣ်, မၤ တၢ်ထူးတၢ်တီၤလၢအိၣ်ဒီးသ့ၣ်တဖၣ်ခဲလၢာ်မၤစ့ၢ်ကီး, ဖဲန့ၣ်မုၣ်ကီၤလံၢ်မၤတဘျ့ဃီလီၤ. ပထံၣ်ဘၣ်လၢတၢ်မနုၤလဲၣ်, အဖိခွါသ့ၣ်တဖၣ် နွံဂၤအဖိမုၣ်သၢဂၤအံၤ, ဖဲအဝဲသ့ၣ်တဖၣ်အီၣ်တၢ်အခါ, မုၣ်ကီၤလံၢ်မၤတၢ်, မၤတၢ်တဘျီဃီဖိသံခဲလၢာ် ယဆိကမိၣ်ကွၢ်, တနံၤညါအံၤ ဖိအဂၤ 10 လၢာ်သံ, နဆိကမိၣ်ကွၢ်, နကလဲၤခူၣ်လီၤ မ့ၢ်နကဘၣ်မၤဒ်လဲၣ်. အအံၤမ့ၢ်တၢ်တခါလၢအကီဒိၣ်မး, ဒီးတကးဒံးဘၣ်တၢ်ဖိတၢ်လံၤလၢအအိၣ်ဒီးခဲလၢာ်, ဟဲလၢကလံၤထံး ဟဲလၢကလံၤစိး, ဟဲလၢမုၢ်ထီၣ်မုၢ်နုာ် တဘျီဃီလဲၣ်ခဲလၢာ် ဖဲန့ၣ်စီၤယိၤဘးတဲဒၣ်, ပဒိးန့ၢ်ဝဲဒၣ် တၢ်ဆိၣ်ဂ့ၤလၢကစၢ်ယွၤလီၤ. တၢ်တဘျီဘျီတၢ်စံၣ်ညီၣ်စ့ၢ်ကီး ပဘၣ်ဒိးန့ၢ်လီၤ. ဒီးဝံဒီးမုၣ်ကီၤလံၢ် ကစၢ်ယွၤထါသံကွၢ်ကဒီး, မုၣ်ကီၤလံၢ်နထံၣ်ဧါ, နဟဲဒီးဖဲလဲၣ်, ယၤဝံၤဝီၤတၢ်စုဟီၣ်ခိၣ်ချၢလီၤ. ပှၤဒ်စီၤယိၤဘးနထံၣ်ဧါ. ဖဲန့ၣ်မုၣ်ကီၤလံၢ်တဲလဲၣ်, အိ ကစၢ်ယွၤ နဟ့ၣ်အီၤတၢ်အိၣ်ဆူၣ်အိၣ်ချ့ နဟ့ၣ်အီၤတၢ်ဂံၢ်တၢ်ဘါအဃိ အဝဲဒၣ်တဆိၣ်နၤဘၣ်. မုၣ်ကီၤလံၢ်န့ၣ် အဲၣ်ဒိးမၢပဆိၣ်တၢ်, မုၣ်ကီၤလံၢ်န့ၣ် အဲၣ်ဒိးမၢတနံၤတနံၤပဆိၣ်တၢ်, မ်ပဆိၣ်ယွၤ. တနံၤအံၤမုၣ်ကီၤလံၢ်သးမ့ၢ်ကစၢ်ယွၤန့ၣ် အဝဲဒၣ်တဲမၤ, ဘၣ်ဆၣ်အသးသမူဒုတဘၣ်ထိၣ်တဂ့ၤ. အဃိန့ၣ်တနံၤအံၤပထံၣ်ဘၣ်လၢတၢ်မနုၤလဲၣ်, ဖဲလံာ် ပကထံၣ်ဘၣ် 1 ကရံၣ်သူး ဆၢ 10 ဆၢ 13 န့ၣ် တၢ်လၢသုတူၢ်တန့ၢ်ဘၣ်န့ၣ် ကစၢ်ယွၤတဒုးသု မ့ၢ်ဒုးလဲၤခီဖျိသုန့ၣ် ကကတဲာ်ကတီၤကျဲတဘိလီၤ. ဖဲန့ၣ်မုၣ်ကီၤလံၢ် ခွဲးဃီၤတဘီဒီး အဝဲဘၣ်ကွၢ်အသးလၢတၢ်မနုၤလဲၣ်, သပၢၤထံလီၤ. တၢ်နမၤ နကအဲၣ်နဝၤသၢ, တၢ်ဒီးတအိၣ်လၢနီတမံၤ, ဘၣ်ကွၢ်အသးလီၤန့ၣ်တဲဒၣ် အဝၤန့ၣ်တဲ ဆိၣ်နယွၤအီၤ, ယွၤတဂၤအံၤတမ့ၢ်ကဲဘျုးကဲဖှိၣ်လၢနဂီၢ်, မၤစၢၤနၤတသ့ နဘၣ်တူၢ်တၢ်က့ၤ. ဖဲန့ၣ်မုၣ်ကီၤလံၢ် ဒ်ယဆိကမိၣ် အတၢ်အီၣ်မ့ၢ်တဝးန့ၣ်, ဘၣ်ဆၣ် စီၤယိၤဘးတဲဒၣ်ဒ်လဲၣ်, နကတိၤတၢ်ဒ်ပှၤဟးဂီၤဖိအသိးဘၣ်မလဲၣ်, ပဝဲသ့ၣ်တဖၣ် လၢအမ့ၢ်ကစၢ်အဖိမုၣ်ဖိခွါအံၤန့ၣ်, ဖဲန့ၣ်စီၤယိၤဘးအတၢ်ကတိၤဖိလၢလံာ်စီဆှံ recommend ဝဲဒၣ်, ဒီးတဲဝဲဒၣ်လၢပကထံၣ်ဘၣ်ဖဲန့ၣ် တဲဝဲဒၣ်ဒ်လဲၣ် ပထံၣ်ဘၣ်ဒၣ် နကတိၤတၢ်ဒ်ပှၤဟးဂီၤတဂၤအသိးန့ၣ်လီၤ. ပဒိးန့ၢ်မးတၢ်ဂ့ၤလၢယွၤအစုပူၤ, ဒီးပတဒိးန့ၢ်ဘၣ်တၢ်အၢဘၣ်. လၢတၢ်အံၤခဲလၢာ်အပူၤန့ၣ် စီၤယိၤဘးတမၤဘၣ်တၢ်ဒဲးဘးလၢအထးခိၣ်ဘၣ်. အဃိန့ၣ်တနံၤအံၤ ပဝဲသ့ၣ်တဖၣ် ကစၢ်ယွၤကတဲာ်ကတီၤပှၤလၢအသးတီဒီးသ့ၣ်တဖၣ် တၢ်လၤကပီၤခိၣ်သလုး ဒီးခိၣ်သလုးလၢအဂၤတခါဒ်မ့ၢ်ဒၣ် ခိၣ်သလုးလၢအဟးဂီၤတသ့ ဖဲ 1 ကရံၣ်သူး 9 ဆၢဖိ 25, ဒီးပထံၣ်ဘၣ်တၢ်မနုၤလဲၣ်, ပှၤလၢတတြီတၢ်န့ၣ်ဘၣ်ကီၤသး, တနံၤပဝဲပှၤစူၢ်က့ၤနာ်က့ၤ ဝဲအဒိၣ်ကတၢၢ် ပှၤလၢအအိၣ်ဒီးစံးဆၢသူၣ်ဆၢသ့ၣ်တဖၣ်ဘၣ်ကီၤသး, မ့ၢ်အဲၣ်ဒိးတၢ်ဆၢနာ်က့ၤ ဘၣ်တဲနဲစံးဆၢသူၣ်ဆၢအိၣ် တဘၣ်အီၤတဂ့ၤ ဘၣ်ကီၤသး, ဆိုတော့ ပထံၣ်ဘၣ်ဝဲဒၣ် ပဝဲသ့ၣ်တဖၣ် ပဘၣ်ကီၤပသး လၢတၢ်တတြီအပူၤ တၢ်လၢတကြၢးအီၣ် တၢ်လၢတကြၢးမၤ တၢ်လၢတကြၢးပာ်ဖျါန့ၣ် တဘၣ်ပာ်ဖျါဘၣ်. အဃိန့ၣ် ပဝဲသ့ၣ်တဖၣ် ဒ်န့ၣ်အဂီၢ်န့ၣ် ခိၣ်သလုးလၢဟးဂီၤတသ့အိၣ်အဂၤတခါဒ်မ့ၢ်ဒၣ် တၢ်သးခုခိၣ်သလုးလၢ 3 သ့းစၤလနံ 2:19, ပဝဲသ့ၣ်တဖၣ်ပတၢ်အဒိၣ်ကတၢၢ် လၢပအိၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ်မ့ၢ်ဒၣ် ဖဲခရံာ်ဟဲက့ၤလီၤ ဒီးထံၣ်ပှၤဒ်ပှၤဂဲၤဆၢထၢၣ်လၢအဂီၢ်, ဒီးပှၤသးတီဒီးအီၤ အံးထွဲကွၢ်ထွဲအသိအဂ့ၤကတၢၢ်, မ့ၢ်သိဖိအဂ့ၤကတၢၢ်န့ၣ် အအံၤမ့ၢ်ဒၣ်တၢ်သးခုအဒိၣ်ကတၢၢ် ဖဲကစၢ်ခရံာ်ဟဲက့ၤန့ၣ် အအံၤမ့ၢ်တၢ်သးခုလီၤ. အဃိန့ၣ် ပထံၣ်ဘၣ်ဒၣ်ပဝဲသ့ၣ်တဖၣ် ပလဲၤခီဖျိဘၣ်သကိးမုၢ်နံၤ ဒ်သိးတဂီၤညါအံၤပဝဲခွါ ဝဲဒၣ်လဲၤခီဖျိ 49 နံၣ်လံ လၢကစၢ်ယွၤအဘျုးအဃိလီၤ. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ပကလဲၤခီဖျိ မုၢ်နံၤမုၢ်သီတနံၤဘၣ်တနံၤလီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ဒ်ပမ့ၢ်ပှၤသပ့ၤသ့အသိးန့ၣ် မုၢ်နံၤလၢအအိၣ်တ့ၢ်သ့ၣ်တဖၣ် ပကကွၢ်က့ၤ ဒီးပကမ့ၢ်ပှၤသ့ၣ်တဖၣ်လၢ ပာ်တ့ၢ်ဘၣ် တၢ်လၢအကဲဘျုးကဲဖှိၣ် ပတံၤသရၣ်ဒိၣ်အဟ့ ယသ့ၣ်နီၣ်ပကၠီခွါယဖံလီၤ. ယတဲတံၤ ကၠီစၢၤဝါခွါယမိၢ် တဲလီၤလးဧၢ, ယကွၢ်က့ၤယတၢ်အိၣ်မူလၢ ယမၤတ့ၢ်န့ၣ် ယသးမံလၢယသးအံၤခွါယဲလံ. အဝဲသးပသ့ခွါယစးလၢပသ့ၣ်ညါလီၤပသး တုၤလၢသးပှၢ် လၢခံတသးဝဲန့ၣ် မ့ၢ်ဝဲဒၣ်လၢအဝဲဒၣ်အပသိၣ်တဂ့ၤအဃိန့ၣ် တသးဝဲ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပမ့ၢ်ပှၤသ့ၣ်တဖၣ်လၢတတြီတၢ် စီၤပီလူးတဲဝဲဒၣ် ဒ်သိးပကမ့ၢ်ပှၤလၢတတြီတၢ်အဂ့ၢ်ဒီး ဘၣ်သးပ့ၤနီၣ်တၢ်, ဒီးမ့ၢ်ပဝဲပသးပ့ၤနီၣ်တၢ်သ့. အဃိဒ်ပမ့ၢ်ပှၤသးပ့ၤနီၣ်တၢ်သ့အသိးန့ၣ် တနံၤညါအံၤပဝဲသ့ၣ်တဖၣ် ပသုတသးပ့ၤနီၣ်ကစၢ်ယွၤ လၢတသးပ့ၤနီၣ်ပှၤနီတဘျီ လၢအဆှၢတ့ၢ်ပှၤ လၢပကသ့ၣ်နီၣ်စံးဘျုးအီၤတဂ့ၤ. ခံခါတခါ တၢ်လၢပဘၣ်ပာ်တ့ၢ်အီၤသပှၢ်ပှၢ် လၢတကဲဘျုးကဲဖှိၣ်လၢပတၢ်ဒိၣ်ထီၣ်ဆူညါလၢပကလဲၤသကိးတၢ်ဆူညါန့ၣ် ပကဘၣ်ပာ်တ့ၢ်အီၤ တပာ်တ့ၢ်တသ့ဘၣ်. အခါဒ်ဘၣ်ပာ်တ့ၢ်အီၤအဂ့ၢ်တဂ့ၤဘၣ်. သၢခါတခါဒ်မ့ၢ်ဒၣ် ဒ်ပမ့ၢ်ပှၤလၢအသးပ့ၤနီၣ်တၢ်သ့ ပဘၣ်ပာ်တ့ၢ်ကွံာ်တၢ်လၢကကဲထီၣ်တၢ်ဆိၣ်ဂ့ၤ အခီပညီပဝဲပနုာ်လီၤဝဲဒၣ် မုၢ်နံၤတနံၤတနံၤလံ ဘၣ်ဆၣ်မုၢ်နံၤ လၢပဝဲသ့ၣ်တဖၣ်ပအိၣ်မူသ့ၣ်တဖၣ်အံၤ မ်ပှၤထံၣ်ပှၤဒ်မ့ၢ်ပှၤလၢအကဲထီၣ်ဒိတဲာ် လၢအကဲပှၤကိးဂၤဒဲးကွၢ်လိအီၤသ့န့ၣ်တက့ၢ်. န့ၣ်မ့ၢ်တနံၤအံၤ ကစၢ်အကလုၢ်ကထါ လၢပဝဲသ့ၣ်တဖၣ် ပကလဲၤသကိးတၢ်တနံၤညါအံၤလီၤ. တနံၤညါအံၤ ကစၢ်ယွၤလၢတသးပ့ၤနီၣ်ပတၢ်နီတဘျီ ဒီးတသးပ့ၤနီၣ်ပှၤတဂၤအံၤ လၢတၢ်အးလီၤက့ၤပသး ဒီးအဒိၣ်ကတၢၢ် တၢ်ဒိးပၢဒိးဆှၢက့ၤပတၢ်အိၣ်မူ လၢခါဆူညါအံၤန့ၣ် မ်ပမ့ၢ်ပှၤသ့ၣ်တဖၣ်လၢတုၤထီၣ်ဘးဆူပဖီတၢၣ် ပတၢ်ပနီၣ်ကိးဒံနီၢ်ဂၤဒဲးတက့ၢ်. ဒီးပမ့ၢ်ပှၤသ့ၣ်တဖၣ်လၢဟးကီလီၤသးခုဘၣ် ခီဖျိလၢတၢ်မနုၤလဲၣ် ပကစၢ်အတၢ်မၤလိာ်အသိး ပဝဲသ့ၣ်တဖၣ်ပလဲၤဘၣ်တၢ်, ဒီးမ့ၢ်ပှၤလၢဒုးသးခုဘၣ်ကစၢ်လၢတနံၤဘၣ်တနံၤအတၢ်လဲၤန့ၣ် မ့ၢ်တၢ်လၢပအဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ကထါလီၤ. မ်ယွၤဆိၣ်ဂ့ၤက့ၤပဝဲတဂၤဘၣ်တဂၤ လၢနၢ်ဟူကစၢ်ကထါဃုာ်ဒီး ပဝဲခွါဖိရှါ လၢတနံၤအံၤချုးန့ၣ်နံၤအိၣ်ဖျဲၣ်ဆၢက့ၤ ဒီးအဒိၣ်ကတၢၢ်အဝဲဒၣ် ဟံၣ်ဖိဃီဖိ ဒီးတနံၤအံၤပဝဲလၢအိၣ်လၢကစၢ်အမဲာ်ညါကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်ဒိၣ်ဒိၣ်နီၢ်မး လၢတနံၤညါအံၤ တၢ်ဟ့ၣ်ခီဟ့ၣ်နီၤဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါအဃိလီၤ. ခဲအံၤပကနၢ်ဟူဘၣ်ကဒီးတၢ်သးဝံၣ်လၢပပၢ်သ့ၣ်တဖၣ် အသီတယုၢ်န့ၣ်လီၤ. ဒီးတၢ်သးဝံၣ်အခိၣ်တီမ့ၢ်ဝဲဒၣ် ထဲမုၢ်လၢ်တၢ်လၢယွၤ ပှၤကွဲးထုးထီၣ်န့ၢ်ပှၤ တၢ်သးဝံၣ်ဒ်မ့ၢ်ဒၣ် ပတံၤသရၣ်သးဒံန့ၣ်လီၤ. ဒီးပကသးဝံၣ်အီၤ ဒီးတဘျီဃီဒီးပကပာ်စီဆှံအီၤ အဆိကတၢၢ် ဒီးပကစံးထီၣ်ပတြၢၤမၤလၤကပီၤကစၢ်ယွၤအဂီၢ်န့ၣ်လီၤ. ကွဲမုာ်ဘၣ်ပပၢ်သးဘိကိးဒံနီၢ်ဂၤဒဲးန့ၣ်လီၤ. စံးဘျုးဘၣ်ပပၢ်သ့ၣ်တဖၣ် လၢသးဝံၣ်ဒီးစံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်န့ၣ်လီၤ. ဒီးစံးဘျုးကစၢ်ယွၤဒိၣ်မးလီၤ လၢတၢ်ဘူၣ်တၢ်ဘါဒီတကတီၢ်ညါကစၢ်အိၣ်ဒီးပှၤ, ဒီးပအိၣ်ဘၣ်လၢကစၢ်အဂၢၢ်ပူၤဒီးပသးခု, ဒီးမ့ၢ်တၢ်လၢအမုာ်အပျီၢ်ဘၣ်ပှၤအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပအိၣ်ဒီး ပစံးဘျုးဘၣ်စ့ၢ်ကီး ပှၤလၢအမၤသကိးတၢ်သ့ၣ်တဖၣ်လီၤ. သရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, ဒီးတကးဒံးဘၣ် စံးဘျုးဆိပာ်စ့ၢ်ကီး ပတံၤသရၣ် Diamond D လၢကဘါထုကဖၣ်တၢ်လီၤဆီဒၣ်တၢ်လၢတနံၤညါအံၤ ပဝဲလၢအမ့ၢ်ဝဲဒၣ် ဖိဆါ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ 49 ဝီတဝီ, ဒီးလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂီၢ် ပစံးဘျုးဆိပာ် တံၤဒဲလၢကဘါထုကဖၣ်တၢ် ဒီးစံးဘျုးဘၣ်ပၢ်သးဘိကိးဂၤဒဲး ဒီးယွၤအပှၤဂီၢ်မုၢ်သ့ၣ်တဖၣ် ဃုာ်ဒီးပပုၢ်သ့ၣ်တဖၣ်လၢသုးကျဲၤကွၢ်ထွဲစဲးဖီကဟၣ် ကိးဂၤဒဲး ပပုၢ်လၢဒိးန့ၢ်ပှၤ camera ဖံဖံ လၢဆှၢပှၤလၢတၢ်ဒ့ ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤ ဆိၣ်ဂ့ၤသုဝဲကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်မး. ဒီးခဲအံၤဒုန့ၣ် တချုးလၢပလဲၤဒံးလၢတၢ်ထုကဖၣ်ဒု ပအိၣ်ဒီး နံၣ်အိၣ်ဖျဲၣ်ဆၢက့ၤ ကိၣ် cake လၢပဝဲၢ်ခွါ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ အဃိဒီး ပကဒွဲၣ်ထီၣ်ပနဲတၢၢ် လၢခၢၣ်စးန့ၣ် မ့ၢ်ဘၣ်မၢမတၤလဲၣ်. 49 နံၣ် ပှၤ 49 နံၣ်အိၣ်ဧါ လၢပပၢ်သ့ၣ်တဖၣ်အကျါ 49 အိၣ်တဂၤဂၤ 48 အိၣ်ဧါ ဘူးကတၢၢ် တဂၤဂၤ အကွဲးစး ကဲကွဲးစးဟဲ ပတၢ်အိၣ်ဖှိၣ်ဖိစၢ ပဝဲၢ်ခွါကွဲးစး အဝဲဒၣ်လၢပဝဲၢ် ဖိဆါခၢၣ်စး အဒၣ်က ဒုးကူၣ်လီၤအူပံၤပနဲတၢၢ် ဒီးကူၣ်လီၤန့ၢ်ပှၤလၢ cake န့ၣ်လီၤ. ဒီးပပုၢ်သရၣ်ကျိာ်အံၤန့ၣ် ကဟဲကတဲာ်ကတီၤန့ၢ် ကယဲၢ်ကယဲၢ်ထီၣ်န့ၢ် ပကိၣ်အံၤစ့ၢ်ကီးန့ၣ်လီၤ. ဒီးပစံးဘျုးကစၢ်ယွၤဒိၣ်မးလၢပ ပှၤလၢဘူၣ်သကိးဘါသကိးယွၤအကျါန့ၣ် ပအိၣ်ဒီး ပမးဒိရၣ်ခ့ ဒီးပဝဲၢ် ကိၣ်ဖိဆါ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢပမၤသကိးဘၣ်တၢ် ဒီးမ့ၢ်ဒူၣ်ဖိထၢဖိတဒူၣ် လၢသူၣ်ဂ့ၤသးဝါ အိၣ်ဒီးတၢ်အဲၣ်ကစၢ်ယွၤ အိၣ်ဒီးတၢ် အဲၣ်ဘၣ်သရၣ်သမါ သရၣ်သရၣ်မုၣ် ဒီးပှၤလၢအမၤကစၢ်တၢ်သးခုကစီၣ်တၢ်ဖံးတၢ်မၤ အဲၣ်ခိၣ်ဃၢၤဒီးအဲၣ်ပှၤလၢအဘၣ်ထွဲဒီးအဃိဒီး ပသးခုဒိၣ်မးလၢကစၢ်ကတဲာ်ကတီၤန့ၢ်ပှၤ ပှၤမၤသကိးတၢ်ဒ်သိးအံၤအဃိန့ၣ်လီၤ. ယဆိကမိၣ်လၢ ယအဲၣ်ဒိးထံၣ်ဘၣ်ဒီးအနီၢ် ဒီးဒူၣ်ဖိထၢဖိသ့ၣ်တဖၣ်လၢမဲာ်သကိးမဲာ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါမ့ၢ်အိၣ်ဒီး ပကလဲၤထံၣ်လိာ်ဘၣ်ပသးလၢထံဂၤကီၢ်ဂၤ ဆိကမိၣ်ဒ်န့ၣ်မး မ့တမ့ၢ်ဘၣ်ဒ်န့ၣ်ဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါမ့ၢ်အိၣ်ဒီး ပကထံၣ်လိာ်သကိးဘၣ်ပသးလၢကီၢ်လါအံၤ မဲာ်သကိးမဲာ်လၢပကဘူၣ်သကိးဘါသကိးဘၣ်တၢ်အမ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤမး. ကဲ ပဝဲၢ်မုၣ်ဝဲၢ်ခွါ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ်လီၤ. အဃိဒီး တနံၤညါအံၤလၢပဝဲၢ်ခွါ ကိၣ်ဖိဆါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤအခၢၣ်စးန့ၣ်ဒီး ပတၢ်အိၣ်ဖှိၣ်ဖိစၢလၢမ့ၢ်ဝဲဒၣ် ပဝဲၢ်ခွါကိၣ်အဲၣ်ဆါ အဝဲဒၣ်လၢနံၣ်အိၣ်ဖျဲၣ်ဆၢက့ၤ birthday boy အခၢၣ်စးန့ၣ် အဝဲဒၣ်ကအူပံၤပနဲတၢၢ် ကကူၣ်လီၤကိၣ် မ့ၢ်ဝံၤဒီး ပကသးဝံၣ်ဆၢဂ့ၤဆၢဝါပဝဲၢ် လၢ happy birthday အတၢ်သးဝံၣ်စ့ၢ်ကီးန့ၣ်လီၤ. တၢ ခံ သၢ. တၢ ခံ သၢ. သီတဘီ. တၢ်ဘျုး. Happy birthday. Happy birthday to you. Happy birthday to you. Happy birthday, dear Koposha. Happy birthday to you. May God bless you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. တၢ်ဘျုးဒိၣ်မးလီၤ. ခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. တနံၤညါအံၤ ပှၤလၢကဘါထုကဖၣ်တၢ် မ့ၢ်ဝဲဒၣ်ပတံၤသရၣ် Diamond D န့ၣ်လီၤ. ဒီးလီၤဆီဒၣ်တၢ်တနံၤညါအံၤ ပဝဲၢ်လၢချုးန့ၣ်န့ၣ် အိၣ်ဖျဲၣ်ဆၢက့ၤ အသ့ၣ်ဒူၣ်ဖိထၢဖိအဂီၢ် လီၤလီၤဆီဆီ ပကသ့ၣ်နီၣ်ဘါထုကဖၣ် ဒီးပအိၣ်ဒီးဒူၣ်ဖိထၢဖိသ့ၣ်တဖၣ်အတၢ်ပာ်ဖျါထီၣ်တၢ်ထုကဖၣ်အဂ့ၢ်စှၤဘီသ့ၣ်တဖၣ်လၢပကဘါထုကဖၣ်ဒီးသ့ၣ်နီၣ်ထီၣ်က့ၤ ဒ်မ့ၢ်ဝဲဒၣ်ဟံၣ်ခိၣ်ဟံၣ်နၤတဂၤအသိးန့ၣ်ဒီး မ့ၢ်ပှၤတဂၤလၢပာ်ဒိၣ်တ့ၢ်လံ ကစၢ်ယွၤလၢအတၢ်အိၣ်မူပူၤအသိးန့ၣ် တၢ်အိၣ်မူဆူညါစ့ၢ်ကီး ကမ့ၢ်ဒ်ကစၢ်အဖိခွါပၢ်တဂၤလၢဟံးဃာ်ပၢၤဃာ်တၢ်မ့ၢ်တၢ် ဒီးဒိၣ်ထီၣ်အါထီၣ်လၢတၢ်အိၣ်မူဆူညါ ဒီးဒ်န့ၣ်အသိး ကစၢ်ယွၤက့ၣ်ကူၣ်ဟ့ၣ်ဖးအီၤထီဘိ လၢအတၢ်ကူၣ်ထီၣ်ဖးလီၤအတၢ်သုးတၢ်ကျဲၤတမံၤလၢ်လၢ်အပူၤအဂီၢ် ဒူၣ်ဖိထၢဖိလိၣ်ဘၣ်တၢ်ထုကဖၣ် ဒီးအသီတဘီဒုန့ၣ် ကစၢ်ယွၤကဆိၣ်ဂ့ၤမိၢ်ပၢ် လၢအိၣ်လၢမံတူၢ်ပှၤတီကတီၢ် ဒီးအဒီပုၢ်ဒီဝဲၢ်ကိးဒံးနီၢ်ဂၤဒဲးလၢကစၢ်န့ၣ်သးအီၤသ့ၣ်တဖၣ်အဂီၢ် ဒီးကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လီၤဆီဒၣ်တၢ်ပဝဲၢ်န့ၣ် အဝဲအိၣ်ဒီးအကဖုတၢ်ဆါတဆံးတက့ၢ်လၢမၤတံာ်တာ်အီၤန့ၣ်ဒီး ကသံၣ်ကသီလၢအိၣ်ဝဲသူဝဲဖှူဝဲဆၢဝဲတမံၤစဲတမံၤစဲန့ၣ်ဒီး ကမ့ၢ်တၢ်လၢဘၣ်လီၤဖိးဒ့ ကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကဘျါက့ၤဝဲ ဒူၣ်ဖိထၢဖိသ့ၣ်တဖၣ်လိၣ်ဘၣ်တၢ်ထုကဖၣ်န့ၣ်လီၤ. ဒီးအိၣ်စ့ၢ်ကီးဒီးမၤသးဘိ မၤသးဘိလၢအမ့ၢ်ပနီၢ်တိရၣ်ခ့ ဒီးဖိမုၣ်ဖိခွါသ့ၣ်တဖၣ် ဒီးဟံၣ်ဖိဃီဖိဒူၣ်ဖိထၢဖိ ဒီးပှၤလၢအဘၣ်ထွဲဒီးဘူးတံၢ်ဒီပုၢ်ဝဲၢ်ကိးဂၤဒဲး တၢ်အိၣ်မူဆူညါ လၢကလဲၤတၢ်အဂီၢ် ဒ်ကစၢ်ယွၤစိာ်ဆှၢတ့ၢ်လံအဝဲသ့ၣ်အသိး တၢ်အိၣ်မူဆူညါကလဲၤတၢ်အဂီၢ်န့ၣ် လိၣ်ဘၣ်ဝဲဒၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ် ဒီးဒ်သးစီဆှံထိးဘၣ်ပတံၤသရၣ်လၢကဘါထုကဖၣ်တၢ်အသိးန့ၣ်ဒီး တကတီၢ်နၣ်ရံၣ်ခဲအံၤလၢတၢ်သးတဖျၢၣ်ဃီ ပကလဲၤလၢတၢ်ထုကဖၣ်အဆၢကတီၢ်လီၤ. အဆိကတၢၢ် ပကရူၢ်သကိး မီထိ လၢအမ့ၢ်ဝဲဒၣ်ခံကွဲးနီၣ်တၢ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢဝံၤဒီး ပတံၤဒဲဝဲဒၣ်ကဃ့ဘါထုကဖၣ်တၢ်န့ၣ်လီၤ. ဒီးတၢ်ဘိးဘၣ်သ့ၣ်ညါတမံၤအီၤန့ၣ် တၢ်ဘူၣ်သကိးဘါသကိးယွၤလၢဂီၤထၢၣ်သၢတၢ်ဘူၣ်တၢ်ဘါမ့ၢ်ဝံၤန့ၣ် ပမၤတိရၣ်ခ့ဒီးပဝဲၢ်ခွါကိာ်ဖိရှါ ဒီးဒီပုၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အိၣ်ဒီး တၢ်ကတဲာ်ကတီၤန့ၢ်ပဝဲယွၤအပှၤဂီၢ်မုၢ်လၢဟဲဘူၣ်သကိးဘါသကိးတၢ်လၢဂီၤ တၢ်အီၣ်တၢ်အီန့ၣ်လီၤ. အဃိဒီးပဝဲကိးဒံးနီၢ်ဂၤဒဲး စးထီၣ်လၢအဒိၣ်ကတၢၢ်တုၤလီၤလၢဖိဆံး ပကဟံးန့ၢ်အီၣ်သကိးကိးဂၤဒဲးမ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသးန့ၣ် အမ့ၢ်တၢ်သကွံာ်ကညးသပှၢ်ပှၢ် ဒီးမ့ၢ်တၢ်ဘိးဘၣ်သ့ၣ်ညါဆိ ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ခဲကလၢ တၢ်ထုကဖၣ်န့ၣ်ဒီး ပတံၤဒဲအဝဲဒၣ်ကဘါထုကဖၣ်စံးဘျုးက့ၤကစၢ်ယွၤ တဘျီဃီလၢဒူၣ်ဖိထၢဖိတၢ်ကတဲာ်ကတီၤအဂီၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်. မုၢ်ဝဲလီၤတုၤလီၤယိာ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, တနံၤညါအံၤ နပာ်မူပှၤအဃိဒီး ပထံၣ်ဘၣ်ဝဲဒၣ် မုၢ်နံၤဃံလၤကဒီးအသီတဂီၤ လၢပဝဲလၢပအိၣ်တၢ်ဆိးတၢ်လၢမုၢ်ထီၣ်ဆၢကတီၢ်နၣ်ရံၣ်အံၤလီၤ. ဒီးတချုးလၢပလဲၤလၢမုၢ်နံၤအသီတဘ့ၣ်အံၤ လၢပတလဲၤခီဖျိဒံးဘၣ်အီၤနီတဆၢကတီၢ်ဒီး မုၣ်ကီၤလံၢ်ဃ့အခွဲးလၢကစၢ်ယွၤအအိၣ် လၢကစၢ်ယွၤကမၤ လၢကမၤတံာ်တာ်ပှၤဒ်လဲၣ်ဒ်လဲၣ်, ဒီးတၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပသးခု, ပသးကလၢာ်ဒိၣ်မးလၢ ကစၢ်ယွၤလၢပဘါအီၤလၢအတ့လီၤပှၤ ဒီးအပာ်မူပှၤလၢတနံၤအံၤန့ၣ် အဝဲကဒီသဒၢဃာ်ပှၤလၢ တၢ်ကိးမံၤဒဲးလၢအကမၤတံာ်တာ်ပှၤဝံၤလံအဃိဒီး ပသးခုလၢကစၢ်ပာ်မူပှၤလၢကစၢ်အဘျုးဒိၣ်မး, ဒီးမ်ကစၢ်အမံၤဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤက့ၤပှၤတက့ၢ်. တနံၤညါအံၤ ကစၢ်လၢပဘါအီၤအံၤ ဝံန့ၢ်ဝဲဒၣ်ပတၢ်ဝံတၢ်ယိးဝံၤခဲလၢာ်လံ. ပထိၣ်ဆူညါန့ၣ် ကစၢ်ဝံန့ၢ်ပှၤဝံၤလံ. ဒီးပမ့ၢ်ဃုထၢက့ၤဒၣ်လၢ ယထိၣ်ဆူညါယကဝံဒၣ်ယကစၢ်ဒ်ဒီး ကကဲထီၣ်တၢ်သးသူၣ်လၢကစၢ်အဂီၢ်ဒီး ကစၢ်အမဲာ်ထံကလီလီၤ. ကစၢ်ကဆိကမိၣ်ဝဲ မ့ၢ်ယမၤန့ၢ်တၢ်လၢသုဂီၢ်တလၢပှဲၤဒံးဧါ, ယကဘၣ်ဟဲလီၤဝံအသီတဘျီဧါ. ပၢ်ဧၢ, လၢပတၢ်စံးတၢ်ကတိၤ ပတၢ်ဆိကမိၣ်ကူၣ်ထီၣ်ဖးလီၤသ့ၣ်တဖၣ်အပူၤ, ပလိၣ်ဘၣ်နကဟ့ၣ်ပှၤတၢ်သူၣ်ဆးသးဖးနီၢ်နီၢ် လၢပတၢ်ကတိၤတဘီအဃိဒီး ယွၤအမဲာ်ထံသုတလီၤဘၣ်တဂ့ၤ. လၢပတၢ်ကတိၤတဘီအဃိဒီး ပှၤဂၤအဂီၢ် သုတကဲထီၣ်က့ၤတၢ်တံာ်တာ်တဂ့ၤအဂီၢ်, တနံၤညါအံၤ မ့ၢ်ပတၢ်လိၣ်ဘၣ်ယွၤအတၢ်မၤစၢၤဒီးက့ၤပှၤတၢ်သးဆးနီၢ်နီၢ်ဒီး တၢ်လၢအဒုးထိၣ်ဟူးထိၣ်ဂဲၤပသးလၢကကဲထီၣ်တၢ်စံးတၢ်ကတိၤ တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤဆၢတဲာ်တၢ်တခါလၢ်လၢ်အံၤ, သုတမ့ၢ်တၢ်လၢပဆၢတဲာ်အီၤလၢဂ့ၤအဃိဒီး ပမၤအၢအဃိဒီး ပဟးဆှဲးအဖီခိၣ်တဂ့ၤ. ကမ့ၢ်ဒၣ်ဝဲလၢ ယွၤလၢအမူဝဲတဂၤလၢအအိၣ်လၢပပူၤ ဒ်အမုၢ်လၢ်တၢ် ဒီးဒ်အဆိကမိၣ်တၢ်အသိး ပတၢ်ဆိကမိၣ်တၢ်ကမ့ၢ်တၢ်တမံၤဃီဒီး လီၤပလိာ်လိာ်အသးဒီးယွၤအဂီၢ်, ပၢ်ဧၢ, ပကမ့ၢ်ပှၤသ့ၣ်တဖၣ်လၢ ဃုဒီးမၤလိဒီးနၢ်ပၢၢ်ကစၢ်ယွၤအတၢ်မ့ၢ်တၢ်လၢအပာ်မူပှၤတနံၤအံၤကသ့, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်လီၤ. မုၢ်ဂီၤနၣ်ရံၣ်ဒိးန့ၢ်ဘၣ်တၢ်ခွဲးတၢ်ယာ် လၢကွၢ်ထီၣ်တၢ်ဆူတၢ်အိၣ်ဖှိၣ်ဖိခၢၣ်စး ဒီးပှၤလၢအမၤသကိးတၢ်ဒီးမိၢ်ခရံာ်တၢ်အိၣ်ဖှိၣ်တဖုအံၤကိးဂၤဒဲးဒီးယွၤပှၤမုၣ်ကိးဂၤဒဲးခၢၣ်စးအဃိဒီး စံးဘျုးက့ၤကစၢ်သးဘိဒိၣ်မးလီၤ. တမ့ၢ်လၢယဂ့ၤယဝါယလၢယပှဲၤအဃိဒီး ယကတိၤတၢ်ဒီးကစၢ်ယွၤအခွဲးအအိၣ်ဘၣ်. မ့ၢ်ဒၣ်လၢခရံာ်သ့စီကွံာ်ယၤလၢအသွံၣ် ဒီးပာ်ယၤဒ်ပှၤတီပှၤလိၤပှၤစီပှၤဆှံလၢကစၢ်ယွၤအနီၣ်ထိၣ်လၢခရံာ်အသွံၣ်အဃိ, အဃိဒီးတၢ်ဘျုးဒိၣ်မးလီၤပၢ်ဧၢ. ပတၢ်တီတၢ်လိၤတအိၣ်ဘၣ်. ပှၤတနီၤနီၤဆိကမိၣ်လၢအတၢ်တီတၢ်လိၤအိၣ်ဘၣ်ဆၣ် အနံၤမ့ၢ်ဒၣ်တၢ်ပာ်မၤအသးလၢယွၤအမဲာ်ညါဒီး မ့ၢ်တၢ်သးဟ့ဒိၣ်မးဒီး မ့ၢ်တၢ်သးဘၣ်အၢဒိၣ်မးလၢကစၢ်ယွၤအမဲာ်ညါလီၤ. လၢပတၢ်ကီတၢ်ခဲ, လၢပတၢ်တီတၢ်လိၤ, လၢပတၢ်ဂုာ်ကျဲးစၢးဖံးတၢ်မၤတၢ်, ပဂုာ်ကျဲးစၢးတၢ်ဂ့ၤအဖီခိၣ်အဃိ ကစၢ်ယွၤတတူၢ်လိာ်ဘၣ်. ယွၤတူၢ်လိာ်ဒၣ်ပှၤလၢယသ့စီနၤလၢခရံာ်အသွံၣ်ဝံၤလံ. ယပာ်တီပာ်လိၤနၤ, ယပာ်စီပာ်ဆှံနၤလံအဃိဒီး မ်ပကမ့ၢ်တၢ်ဒ်နံၤဒီး ပသုတမၤဘၣ်အၢလၢပသးဒီး ပကကၤဒီးခရံာ်အကူအကၤ, ပကမ့ၢ်တၢ်တမံၤဃီဒ်ကစၢ်ခရံာ်အိၣ်လၢပၢ်အစုထွဲဒီး ဃ့ဘါထုကဖၣ်န့ၢ်တၢ်လၢပဂီၢ် ဒ်ယမ့ၢ်တၢ်တမံၤဃီဒီးပၢ်အသိးဒီး ပှၤလၢအစူၢ်က့ၤနာ်က့ၤအသိး ကမ့ၢ်တၢ်တမံၤဃီဒီးယၤအံၤ မ်တၢ်လၢတၢ်ပှဲၤမၤအသးလၢပဝဲသ့ၣ်ပှၤလၢအစူၢ်က့ၤနာ်က့ၤတနံၤကိးဂၤဒဲးအပူၤဒီး ပကသ့ၣ်ညါလီၤပတၢ်မ့ၢ်တၢ်လၢပမ့ၢ်တၢ်တမံၤဃီလီၤ. ပတမ့ၢ်ပှၤဟီၣ်ခိၣ်ဖိဘၣ်. ပတမ့ၢ်ပှၤအိၣ်လၢတီအူတဘ့ၣ်အံၤအပူၤဘၣ်. ပမ့ၢ်ပှၤလၢတနံၤညါအံၤ ယွၤဘိၣ်ဘံဃာ်ပှၤလၢအသွံၣ် ဒီးယွၤဘိၣ်ဘံဃာ်ပှၤလၢခရံာ်, ဒီးယွၤဘိၣ်ဘံဃာ်ပှၤလၢ ယွၤအတၢ်အဲၣ်လၢအလီၤထူလီၤယိာ် ဒီးပအိၣ်လၢယွၤအစုပူၤအဃိဒီး တၢ်မနုၤတမံၤမးမၤတံာ်တာ်ပှၤတသ့တန့ၢ်လၢယ့ၣ်ၡူးအသွံၣ်အဃိဒီး ပစံးဘျုးကစၢ်ယွၤဒိၣ်မးလီၤ. ဘၣ်ဆၣ်တနံၤညါအံၤ ပှၤအိၣ်ဒံးအါဂၤလၢတသ့ၣ်ညါလီၤအတၢ်မ့ၢ်တၢ်လၢကစၢ်ယွၤအဲၣ်အီၤဒီးမၤတ့ၢ်တၢ်လၢအဂီၢ်အဃိဒီး ပျံၤတၢ်ဘၣ်ယိၣ်တၢ် အဲၣ်ဟီၣ်ခိၣ် လၢာ်ဆၢလၢာ်ကတီၢ်လၢဟီၣ်ခိၣ် ကူၣ်ထီၣ်ဖးလီၤတၢ်လၢဟီၣ်ခိၣ် ပာ်ဖှိၣ်တၢ်လၢဟီၣ်ခိၣ်ဒီး တၢ်ထုးဃၢအီၤဒိၣ်မးဒီး ကပာ်တ့ၢ်တၢ်သ့ၣ်တဖၣ်အံၤ မ့ၢ်တၢ်ကီတၢ်ခဲလၢအဂီၢ်သ့ၣ်တဖၣ်အဂီၢ်ဒီး ကစၢ်ယွၤပာ်မူပဝဲသ့ၣ်ဒ်သိး ပကအီၣ်ထီၣ်အသးအမဲာ်အဂီၢ်လီၤ. တၢ်မၤဝဲအံၤကစၢ်ယွၤတမၤလၢၤဘၣ်. တၢ်မၤဝဲအံၤကစၢ်ယွၤဟ့ၣ်ခွဲးဟ့ၣ်ယာ် ပှၤလၢအစူၢ်က့ၤနာ်က့ၤအီၤကိးဂၤဒဲးအဃိဒီး ပမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်ဒီး ပမံတမံခ့မံသပ့ၤလၢပတၢ်အိၣ်မူအပူၤတဂ့ၤအဂီၢ်ဒီး ပကကတိၤတၢ်ဒီးကစၢ်ထီဘိလၢကစၢ်ကဟိထီၣ်န့ၢ်ပှၤ တၢ်မၤလိကစၢ်ယွၤအကလုၢ်ကထါအကျိၤအကျဲလၢ ပကဟ့ၣ်ခီဟ့ၣ်နီၤတၢ်ကစီၣ်လၢအဘၣ်လၢအဟဲလၢယွၤအအိၣ်နီၢ်နီၢ်ဒီး ကဲထီၣ်တၢ်ဆီတလဲလၢပှၤတၢ်အိၣ်မူအဂီၢ်, ကစၢ်ယွၤအကလုၢ်ကထါကိးထံၣ်ဒဲးအံၤ မ့ၢ်လၢပကဘၣ်ပီၢ်ယၢ်လီၤက့ၤပသးအဂီၢ်လီၤ. တမ့ၢ်လၢပမၤလိကစၢ်ယွၤအကလုၢ်ကထါ ပဒိကနၣ်ကစၢ်ယွၤအကလုၢ်ကထါလၢပကတီၢ်ဒ့ၣ်တီၢ်ကမၣ်ပှၤလၢအဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်အဂီၢ်ဘၣ်. ကစၢ်ယွၤအကလုၢ်ကထါန့ၣ် မ့ၢ်ဒၣ်လၢပကဘၣ်ပီၢ်ယၢ်လီၤက့ၤပသးအဂီၢ်လီၤန့ၣ် မ်ပှၤကိးဂၤဒဲးကနၢ်ပၢၢ်ဒီးဖၢနၢ်ဟူကစၢ်ယွၤအကလုၢ်ကထါတဘီလၢ်လၢ်အဆၢကတီၢ်န့ၣ် ကအိၣ်မူက့ၤလၢတၢ်အိၣ်မူအသီသးအသီ လၢယွၤမၤကဆှီက့ၤအီၤအပူၤကသ့အဂီၢ် မ့ၢ်ပတၢ်လိၣ်ဘၣ်. တၢ်မၤစၢၤလၢကစၢ်ကဟ့ၣ်ဝဲတၢ်ကူၣ်သ့တၢ်သးဆးလၢပဝဲပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအပူၤနီၢ်နီၢ်န့ၣ်တက့ၢ်. တနံၤညါအံၤပၢ်ဧၢ, ပျၢ်ကလီကွံာ်ဘၣ်ကယဲၢ် တၢ်ဂံၢ်စၢ်ဘါစၢ်, တၢ်ဂံၢ်စၢ်ဘါစၢ်အဒိၣ်ကတၢၢ်လၢ ပမၤကမၣ်ဘၣ်နၤလၢတဘျီတဘျီ ပဆိကမိၣ်လၢတၢ်အဘၣ်ဒီးပမၤကမၣ်ဘၣ်နၤသ့ၣ်တဖၣ်လီၤ. အဃိဒီးပၢ်ဧၢ တနံၤညါအံၤ လၢပကလဲၤတၢ်လၢတနံၤညါအံၤပတၢ်အိၣ်မူအဂီၢ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢပလီၢ်သးလၢလီၢ်မံ, ပလီၢ်သးလၢတၢ်အီၣ်, ပလီၢ်သးလၢတၢ်စံးတၢ်ကတိၤ, ပလီၢ်သးလၢတၢ်ဖံးတၢ်မၤ, ပလီၢ်ပသးလၢပချုးအဆၢကတီၢ်စ့ၢ်ကီး ပဘၣ်ပလီၢ်ပသးဒိၣ်မး, ဒီးလၢပဘူၣ်ထီၣ်ဘါထီၣ်တၢ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢဘူၣ်ထီၣ်ဘါထီၣ်တၢ်လၢသူၣ်လၢသးဒီးတၢ်မ့ၢ်တၢ်တီ ကသ့အဂီၢ်န့ၣ် ပၢ်ဧၢ, တနံၤညါအံၤဟ့ၣ်ပှၤတၢ်ကူၣ်သ့တၢ်သးဆးဒီးပကလဲၤတၢ်, ဒီးကစၢ်လၤကပီၤကဖျါ ပတၢ်ဆိကမိၣ်ကမ့ၢ်ဒၣ်ဝဲတၢ်ဆိကမိၣ်တမံၤဃီလၢအဟဲလၢကစၢ်ခရံာ်အအိၣ်ဒီး ပကကွၢ်သးသမူလီၤမၢ်သ့ၣ်တဖၣ်ဒီး လီၤဂာ်မးဒ်သိးသိလၢအလီၤပြံလီၤပြါလၢပှၤကွၢ်အီၤတအိၣ်ဘၣ်အသိး ကစၢ်အမဲာ်ထံလီၤန့ၣ် ကမ့ၢ်ဒၣ်ဝဲပတၢ်တိာ်ဒီးပတၢ်ဆိကမိၣ်ဒီးပတၢ်ဆၢတဲာ်ဒီးမၤအဂီၢ် ပတၢ်လိၣ်ဘၣ်ကစၢ်တၢ်မၤစၢၤပှၤအဒိၣ်ကတၢၢ်လၢတနံၤညါအံၤပကလဲၤတၢ်အဂီၢ်လီၤ. အဆိကတၢၢ်သးအိၣ်ဆၢဂ့ၤဆၢဝါဘၣ်ဒီပုၢ်ဝဲၢ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ ပၢ်ဧၢ. တနံၤညါအံၤ ပှၤဒီပုၢ်ဝဲၢ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကအိၣ်ဝဲဒၣ်လၢတနံၤအံၤအါဂၤလီၤ. အါဂၤအကျါန့ၣ် တနံၤညါအံၤလီၤလီၤဆီဆီ ပသရၣ်မုၣ်ဒိရၣ်ခ့ၣ် အဟံၣ်ခိၣ် လၢအပှဲၤဒီးဝဲဒၣ် 49 နံၣ်, ဘၣ်ဆၣ်မုၢ်နံၤဒ်ကမ့ၢ်ဒၣ်လၢ 26 သီဧါ တဲတဘၣ်ဘၣ်, တမ့ၢ်တနံၤဘၣ်, ဘၣ်ဆၣ်သနာ်က့ဒီး အသးသးအိၣ်ပာ်သ့ၣ်တဖၣ်လၢအိၣ်ဘှံးအါထီၣ်တၢ်ရဲၣ်တၢ်ကျဲၤအဃိဒီး မၤဃ့ၢ်ဒၣ်လၢတနံၤအံၤလီၤပၢ်ဧၢ. အဃိဒီး ဆိၣ်ဂ့ၤဆိၣ်ဝါဘၣ်ဟံၣ်ခိၣ်တဂၤအံၤ ဒ်အမ့ၢ်ဝဲဒၣ် ပှၤလၢအစူၢ်က့ၤနာ်က့ၤယွၤအသိးဒီး ပှၤလၢအစူၢ်က့ၤနာ်က့ၤယွၤတဂၤန့ၣ် ကဘၣ်အဲၣ်အမါဒ်ခရံာ်အဲၣ်အတၢ်အိၣ်ဖှိၣ်အသိး, ခရံာ်အဲၣ်အတၢ်အိၣ်ဖှိၣ်အဃိဒီးညိကွံာ်အသး, ခရံာ်အဲၣ်အတၢ်အိၣ်ဖှိၣ်အဃိဒီးတထံၣ်အတၢ်ကမၣ်ဘၣ်, ခရံာ်အဲၣ်အတၢ်အိၣ်ဖှိၣ်အဃိဒီးအံးက့ၤကွၢ်က့ၤဝဲ, ခရံာ်အဲၣ်အတၢ်အိၣ်ဖှိၣ်အဃိဒီးအိၣ်ဝဲဒၣ်လၢအကပၤထီဘိ, ခရံာ်အဲၣ်အတၢ်အိၣ်ဖှိၣ်အဃိဒီးဟ့ၣ်ဂံၢ်ဟ့ၣ်ဘါပှၤဒီးတြီကွံာ်ဝဲဒၣ်ကယဲၢ်မ့ၢ်ဒုၣ်ဒါလၢအကဲမၤတံာ်တာ်အတၢ်အိၣ်ဖှိၣ်အသိးန့ၣ်, တနံၤညါအံၤ ပဟံၣ်ခိၣ် ပအိၣ်ဖှိၣ်စှၤလံအမ့ၢ်ဝဲဒၣ်ပၢ်လုၢ်ဒိၣ်ပှ့ၤဒိၣ်တဂၤအသိးန့ၣ် ပၢ်ဧၢ, ကမ့ၢ်ဝဲဒၣ်ပၢ်လၢလီၤလီၤဆီဆီလၢအနံၣ် ပှဲၤဒီး 49 နံၣ်ဒီးဆူညါအံၤ ဒ်အအဲၣ်တ့ၢ်အမါအသိးဒီး ကအဲၣ်အမါအါန့ၢ်ဒိၣ်န့ၢ်ဒ်အလီၢ်ဒ်ခရံာ်အဲၣ်တၢ်အိၣ်ဖှိၣ်အသိးကသ့, မ့ၢ်ပတၢ်လိၣ်ဘၣ် ကစၢ်ယွၤအတၢ်ဆိၣ်ဂ့ၤထူထူတီၤတီၤကလီၤဘၣ်လၢဒီး ကစၢ်ယွၤအတၢ်သးဆး ကစၢ်ယွၤကအီၣ်ဃိဒီးအသးအမဲာ်ဒ်သိးကထံၣ်တၢ်ဒ်ကစၢ်ယွၤထံၣ် ဒ်ကစၢ်ယွၤအဲၣ်အမါအသိးဒီး ကမ့ၢ်ပၢ်တဂၤလၢအဲၣ်အမါဒီး ဒ်ကစၢ်ယွၤအဲၣ်အဖိအသိးဒီး ကမ့ၢ်ပၢ်တဂၤလၢအဲၣ်အဖိသ့ၣ်တဖၣ်အဂီၢ်, မ့ၢ်ပတၢ်ဆၢဂ့ၤဆၢဝါလၢတနံၤညါအံၤ နံၣ်အိၣ်ဖျဲၣ်ဆၢက့ၤ အဝဲလၢတနံၤဒီးမုၢ်နံၤခါဆူညါအတၢ်လဲၤလီၤ. ဒ်အဟံၣ်ဖိဃီဖိတီၣ်ထီၣ်တ့ၢ်ဝဲဒၣ်တၢ်ထုကဖၣ်အဂ့ၢ်အသိးလီၤ. အတၢ်အိၣ်မူခါဆူညါအပူၤန့ၣ် ကမ့ၢ်ပှၤတဂၤလၢအိၣ်မူအါဒီးဟ့ၣ်တၢ်လၢ ကစၢ်ယွၤအဂီၢ်အသိး န့ၣ်မ့ၢ်ပတၢ်ဆၢဂ့ၤဆၢဝါလၢတၢ်ထုကဖၣ်. ဒ်န့ၣ်အသိးလီၤပၢ်ဧၢ, အိၣ်ဒီးတၢ်ဖံးတၢ်မၤဒိၣ်ဒိၣ်မုၢ်မုၢ်သ့ၣ်တဖၣ်လီၤ. ပၢ်ဧၢ, တနံၤညါအံၤ နမ့ၢ်တဟ့ၣ်အီၤတၢ်ကူၣ်တၢ်ဆး ကဘၣ်အိၣ်လၢကလုာ်ဂၤအကျါဒီးထံကီၢ်အကျါ တမ့ၢ်တၢ်အညီဘၣ်. အဃိဒီးပလိၣ်ဘၣ်ကစၢ်ကဟ့ၣ်အီၤတၢ်ကူၣ်တၢ်ဆး လၢအဟဲလၢထးသ့ၣ်တဖၣ် ဒီးတၢ်လၢအမၤဝဲသ့ၣ်တဖၣ် ကလဲၤသးလၢဘၣ်လီၢ်ဘၣ်စးဒီး တၢ်လၢအတၢၣ်ပီၣ်တၢၣ်ပီလီၤအသးဒီး ပှၤလၢအမၤသကိးအတၢ်သ့ၣ်တဖၣ်အကျါန့ၣ် အတၢ်စံးတၢ်ကတိၤတဘီလၢ်လၢ်န့ၣ် ပှၤလၢအမၤသကိးတၢ်ဒီးသ့ၣ်တဖၣ် ကတူၢ်လိာ်ဝဲကန့ၢ်ဒီး တၢ်မၤသ့ၣ်တဖၣ်ကလဲၤသးဘၣ်ဘျီးဘၣ်ဒါ မ့တမ့ၢ်လၢယွၤမၤပမၤတသ့ဘၣ်အဃိဒီး ပဒိးအးလီၤတၢ်ဂ့ၢ်အံၤစ့ၢ်ကီးလၢကစၢ်အစုပူၤလီၤ. ဒ်န့ၣ်အသိး အိၣ်စ့ၢ်ကီးဒီးမိၢ်ပၢ်လၢမ့ၢ်တူၢ်ပှၤတီၢ်သ့ၣ်တဖၣ်အတၢ်အိၣ်မူအပူၤ ကစၢ်အတၢ်ဆိၣ်ဂ့ၤကလီၤဘၣ်စ့ၢ်ကီးဒီး ဒီပုၢ်ဒီဝဲၢ်ကိးဂၤဒဲးလၢကစၢ်ဟ့ၣ်တ့ၢ်အီၤသ့ၣ်တဖၣ် ကပှဲၤဂံၢ်ပှဲၤဘါဒီးစုထံၣ်န့ၢ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်ဖံးလိမၤဒိးအပူၤမ့ၢ်ဂ့ၤ, လၢတၢ်လဲၤတၢ်က့ၤတၢ်အိၣ်တၢ်ဆိးဒၣ်ဝဲအပူၤဒီးတၢ်ကူၣ်ထီၣ်ဖးလီၤတခါလၢ်လၢ်, ယွၤအတၢ်ဆိၣ်ဂ့ၤကလီၤဘၣ်လၢလၢထူးထူးတီၤတီၤ မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါလၢမုၢ်ဂီၤနၣ်ရံၣ်တၢ်ထုကဖၣ်လီၤ. ဒ်န့ၣ်အသိး ကစၢ်ယွၤကဆိၣ်ဂ့ၤဘၣ်ကစၢ်ယွၤအဖိခွါအံၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အခဲအံၤဒ်ပနၢ်ဟူဘၣ်လၢဘၣ်အီဝဲဒၣ်ကသံၣ်လၢအဘၣ်ဃးဒီးကဖုတၢ်ဆါအဂီၢ်လီၤပၢ်ဧၢ. အဃိဒီး ပၢ်ဧၢ, တနံၤညါအံၤ ကစၢ်ယွၤတပာ်မူပှၤလၢစ့လၢအအိၣ်ဒီးပှၤသ့ၣ်တဖၣ်အံၤ ပကအိၣ်ကသံၣ် ပကမၤလၢာ်အီၤလၢကသံၣ်အဂီၢ်ဘၣ်. မ့မ့ၢ်တခီ ကစၢ်ယွၤပာ်မူဒၣ်ပှၤလၢစ့လၢအအိၣ်ဒီးပှၤအံၤ ပကဟ့ၣ်လီၤလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်လီၤ. အဃိန့ၣ် တနံၤညါအံၤ ကစၢ်အဖိခွါတဂၤအံၤ ဒ်တနံၤအမၤဘျုးဘၣ် ကစၢ်အဖိလၢအစူၢ်က့ၤနာ်က့ၤတၢ်ဒီးအစိာ်တၢ်သးခုကစီၣ်ကိးဂၤဒဲးအဃိဒီး အတၢ်မၤဘျုးဝဲအံၤန့ၣ်မ့ၢ်ဝဲဒၣ်အတၢ်အိၣ်လီၤဝဲဒၣ်ကသံၣ်အဂ့ၤကတၢၢ်လၢအကဖုတၢ်ဆါကဘျါက့ၤလံအဃိဒီး ပသးခုဒိၣ်မးလၢမုၢ်နံၤဒီးဆူညါ တၢ်ဆါအံၤကစၢ်ကထုးထီၣ်ကွံာ်လၢအပူၤ ခီဖျိလၢအတၢ်မၤဂ့ၤဘၣ် ပဝဲပှၤလၢအအိၣ်လၢထံကီၢ်တဘ့ၣ်အပူၤလၢ အစူၢ်က့ၤနာ်က့ၤတၢ်ကိးဂၤဒဲးအတၢ်လိၣ်သ့ၣ်တဖၣ်အံၤ အဝဲအံၤန့ၣ်မ့ၢ်ဝဲဒၣ်ကသံၣ်ဖီအဒိၣ်ကတၢၢ်လၢအကဖုတၢ်ဆါဘျါက့ၤလံအဃိဒီး ပသးခုဒီးစံးဘျုးက့ၤကစၢ်အဘျုးဒိၣ်မးလီၤ. တနံၤညါအံၤပၢ်ဧၢ, အဝဲသ့ၣ်ဟံၣ်ဖိဃီဖိအတၢ်အိၣ်မူခါဆူညါ ဒ်အဘၣ်ဘျုးတ့ၢ်လံ, ဒ်အမၤလၤကပီၤတ့ၢ်လံကစၢ်အသိးဒီး မုၢ်လၢ်စ့ၢ်ကီးဝဲလၢကဘၣ်ဘျုးအါန့ၢ်ဒိၣ်န့ၢ်ဒံးအလီၢ်ဒီး ကမၤလၤကပီၤဘၣ်ကစၢ်အါန့ၢ်ဒိၣ်န့ၢ်ဒံးအလီၢ်အသိးဒီး အတၢ်မုၢ်လၢ်စ့ၢ်ကီးမၤလၢပှဲၤန့ၢ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ် ပနၢ်ဟူဘၣ်လၢဖိအိၣ်သၢဂၤလီၤပၢ်ဧၢ, ဖိခွါခံဂၤ ဒီးဖိမုၣ်တဂၤ, တဂၤလၢကအိၣ်ဒၣ်ဝဲလၢ တၢ်ဖံးလိမၤဒိးအဆၢကတီၢ်ဒံးလီၤ. ပၢ်ဧၢ, လၢအတၢ်ဒိၣ်ထီၣ်တနံၤဘၣ်တနံၤ ကအိၣ်ဝဲဒၣ်လၢကစၢ်အတၢ်အံးကွၢ်ပၢဆှၢဖးလၢ်, ဒီးကစၢ်ကဒုးပူၤဖျဲးလၢတၢ်ကီတၢ်ခဲအကလုာ်ကလုာ်, တၢ်လၢပှၤကညီထံၣ်လၢအတလၢပှဲၤသ့ၣ်တဖၣ်စ့ၢ်ကီး ကစၢ်ကမၤလၢပှဲၤန့ၢ်ဘၣ်လၢဖိသၢဂၤအံၤတၢ်ဒိၣ်ထီၣ်, မ့ၢ်ပတၢ်ဆၢဂ့ၤဆၢဝါလၢတၢ်ထုကဖၣ်. ဒ်န့ၣ်အသိးဆိၣ်ဂ့ၤဘၣ် ပဖိ ပဒ့မုၣ်နီ ဘၣ်တဘိရၤလီၤ. ပနၢ်ဟူဘၣ်ဒၣ်အမံၤလီၤ. ပတထံၣ်ဘူးအီၤနီတဘျီဘၣ်ဒီး ပတကတိၤဘူးတၢ်ဒီးအီၤနီတဘျီစ့ၢ်ကီးဘၣ်. အဃိသတးဒီး ပၢ်ဧၢ, ဘၣ်ဆၣ်သနာ်က့ဒီး အမံၤတခါအံၤပနၢ်ဟူဘၣ်, ဒီးအဘျုးတခါစ့ၢ်ကီး ပကလၢာ်ဘၣ်လီၤ. လီၤဂာ်မးဒ်သိးကစၢ်ယ့ၣ်ၡူးခရံာ်လီၤ. ပနၢ်ဟူဘၣ်အကလုၢ်, ပနၢ်ဟူဘၣ်အမံၤ, ဒီးပကလၢာ်ဘၣ်အဘျုးကိးနံၤဒဲးလီၤ. ဘၣ်ဆၣ် ပထံၣ်အီၤတသ့အသိးလီၤ. အဃိဒီးတနံၤညါအံၤ ဆိၣ်ဂ့ၤဆိၣ်ဝါဘၣ်ဟံၣ်ဖိဃီဖိတဒူၣ်အံၤ မ့ၢ်အတၢ်သးအိၣ်ဝဲဒၣ်မိၢ်ခရံာ်တၢ်အိၣ်ဖှိၣ်တဖုအံၤ, ဒီးမၤစၢၤတ့ၢ်တၢ်အါမး, ဒီးပမၤန့ၢ်စ့ၢ်ကီးအတၢ်ဟ့ၣ်သ့ၣ်တဖၣ် တနံၤဘၣ်တနံၤ တဘျီဘၣ်တဘျီအဃိဒီး ပသးခု, ဒီးပစံးဘျုးက့ၤ, ဒီးပဆၢဂ့ၤဆၢဝါလၢတနံၤညါအံၤတၢ်ထုကဖၣ်န့ၣ်လီၤ. ဒ်န့ၣ်အသိး ပဒီပုၢ်ဝဲၢ်လၢအချုးန့ၣ် နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤကိးဒံကိးနီၢ်ဒီး တလါညါအံၤကိးဒံကိးနီၢ်ဒဲးအပူၤ လၢအဆံးကတၢၢ်အအိၣ်ဖျဲၣ်ထီၣ်ထဲတသီတဂၤဒီးတုၤလီၤလၢသူၣ်ပှၢ်သးပှၢ်ဒၣ်လဲာ်, တနံၤညါအံၤ ယွၤအတၢ်ဆိၣ်ဂ့ၤထူတတီၤလၢဒ်ပဃ့တ့ၢ်အသိးကလီၤဘၣ်လၢ အဝဲသ့ၣ်ကိးဂၤဒဲးအလိၤစ့ၢ်ကီး မ့ၢ်ပတၢ်ဆၢဂ့ၤဆၢဝါလီၤ. ဒီးတနံၤညါအံၤ ပအိၣ်သ့ၣ်နီၣ်ဘၣ်ဒီပုၢ်ဝဲၢ်လၢအလဲၤတၢ်က့ၤတၢ်သ့ၣ်တဖၣ်လီၤ. တနီၤနီၤဘူၣ်သကိးဘါသကိးတၢ်ဒီးပှၤဝံၤမး လဲၤသကိးတၢ်လုၢ်လီၤတၢ်ဖံးတၢ်မၤ ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်အတၢ်လဲၤ, ဒီးလီၤလီၤဆီဆီတနံၤညါအံၤ ပိာ်မုၣ်ကရၢသ့ၣ်တဖၣ်စ့ၢ်ကီး အိၣ်ဒီးတၢ်သးခုကစီၣ်အတၢ်လဲၤဆူ ဝ့ၢ်ပသံၣ်ဒီး ပနၢ်ပၢၢ်လၢတနံၤညါအံၤန့ၣ် ကအိၣ်စ့ၢ်ကီးဒီးတၢ်ဟဲက့ၤလီၤ. အဃိဒီးပၢ်ဧၢ, ဆၢကတီၢ်နၣ်ရံၣ်ခဲအံၤန့ၣ် တၢ်လဲၤတၢ်က့ၤကျဲသ့ၣ်တဖၣ်အံၤ ကီခဲဒိၣ်မး, တမ့ၢ်လၢကျဲကီကျဲခဲအဃိဒီး ပကွၢ်အီၤတၢ်ဆူကစၢ်အအိၣ်ဘၣ်. ကျဲန့ၣ် ပလဲၤတၢ်တဘျီန့ၣ် မ့ၢ်တၢ်ကီတၢ်ခဲကိးခါဒဲးလီၤ. အဃိဒီး မ့တမ့ၢ်လၢကစၢ်ယွၤအတၢ်ကတဲာ်ကတီၤဒီးဆှၢပှၤန့ၣ် ပလဲၤတတုၤဘၣ်, ပဟဲက့ၤတတုၤဘၣ်. အဃိဒီးတနံၤညါအံၤ ပိာ်မုၣ်ကရၢ ပှၤလၢအလဲၤသကိးတၢ်ကိးဂၤဒဲးဒီး သိလ့ၣ်မ့ၢ်ဂ့ၤ, ပှၤလဲၤတၢ်ဒ်လဲၣ်ဒ်လဲၣ်သ့ၣ်တဖၣ်မ့ၢ်ဂ့ၤ, လၢအတၢ်ဟဲက့ၤဆူတၢ်အိၣ်တၢ်ဆိးအလီၢ်ဖဲအံၤလၢမိၢ်ခရံာ်တၢ်အိၣ်ဖှိၣ်အပူၤ အတၢ်ကျဲဒီတဘိ ပပာ်လီၤလၢကစၢ်ယွၤအမဲာ်ညါ, ဒီးပနာ်သပှၢ်ကတၢၢ်လၢကစၢ်ကလုၢ်စီဆှံသ့ၣ်တဖၣ် ပၢပၢဒီးဒုးပူၤဖျဲးတ့ၢ်အီၤဒီးကဟဲက့ၤတ့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးဆိကစၢ်ယွၤအဘျုးလၢကစၢ်ယွၤဆှၢခီဖျိအဝဲသ့ၣ်ကိးဂၤဒဲးဟဲက့ၤတုၤဝဲဒၣ်ဂ့ၤဘၣ်ဒီး ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်လီၤ. အဂ့ၢ်ဒ်အံၤ, တၢ်ဘျုးတၢ်ဖှိၣ်အဆၢကတီၢ်ထဲတမံၤပဘၣ်စံးဘျုးကစၢ်ယွၤလီၤ. ကစၢ်ယွၤတမၤကမၣ်တၢ်ဘၣ်, အိၣ်ဒၣ်ထဲအမၤဂ့ၤတၢ်လၢပဖီခိၣ်လီၤ. တၢ်ကီတၢ်ခဲဒီးတၢ်တီမၤတံာ်တာ်မ့ၢ်အိၣ်ဘၣ်ဆၣ် မ့ၢ်ဒၣ်လၢကစၢ်အလၤကပီၤကဖျါအဂီၢ်လီၤ. အဃိဒီးပစံးဘျုးကစၢ်အဘျုးလၢအဘၣ် တနံၤညါအံၤ ပိာ်မုၣ်ကရၢကိးဂၤဒဲးလၢအတၢ်ဟဲက့ၤဆူတၢ်အိၣ်တၢ်ဆိးအလီၢ်အံၤ, ဒီးပစံးဘျုးလၢကစၢ်ဆှၢအီၤတုၤဂ့ၤဘၣ်လံအဃိန့ၣ်လီၤ. ဒ်န့ၣ်အသိး ပအိၣ်သ့ၣ်နီၣ်ဘၣ်ဒီပုၢ်ဒီဝဲၢ်လၢအဘၣ်ဆူးဘၣ်ဆါသ့ၣ်တဖၣ်လီၤ. ပၢ်ဧၢ, တနံၤညါအံၤ တၢ်ဆူးတၢ်ဆါသ့ၣ်တဖၣ် ပနၢ်ဟူဘၣ်အမျိုးမျိုး, ဒီးဒီပုၢ်ဝဲၢ်သ့ၣ်တဖၣ် ဘၣ်ဆူးဘၣ်ဆါဝဲဒၣ်လၢအမျိုးမျိုးလီၤ ပၢ်ဧၢ. လၢတၢ်ဆူးတၢ်ဆါသ့ၣ်တဖၣ်အဃိဒီး တၢ်လၢာ်ဘူၣ်လၢာ်စ့အါမးလီၤ. လၢတၢ်ဆူးတၢ်ဆါသ့ၣ်တဖၣ်အဃိဒီး တၢ်ဖှီၣ်တၢ်ယာ်တၢ်ကီတၢ်ခဲသ့ၣ်တဖၣ်, ဒီးဟံၣ်ဖိဃီဖိ, ဟံၣ်ဖိဃီဖိဘၣ်ဆူးဘၣ်ဆါတဂၤန့ၣ် ဘၣ်တံာ်တာ်ကိးဂၤဒဲးလီၤ. အဃိဒီးပၢ်ဧၢ, ပဃ့တၢ်သးကညီၤလၢနအိၣ်လီၤ. ဝံသးစူၤဒီးမၤဘျါက့ၤဘၣ်အတၢ်ဆူးတၢ်ဆါသ့ၣ်တဖၣ် တဂၤလၢအလီၢ်လၢအသနၢၣ်ဒၣ်ဝဲ, ဒီးကမ့ၢ်ပှၤသ့ၣ်တဖၣ်လၢကစၢ်အလၤကပီၤကဖျါက့ၤလၢအတၢ်ဆူးတၢ်ဆါဘျါအံၤအဃိဒီး, တမ့ၢ်လၢပဃ့ဘါထုကဖၣ်တၢ်အဃိဒီး ကစၢ်မၤဘျါက့ၤဘၣ်. ကစၢ်ယွၤတဲဝဲဒၣ်လၢ ဃ့ကွၢ်တၢ်လၢယမံၤ ယကမၤဘျါအဃိဒီး, တမ့ၢ်အီၤပဃ့ကွၢ်ဘၣ်, ပဃ့လၢတၢ်နာ်အပူၤအဃိဒီး ပနာ်သပှၢ်ကတၢၢ်, ဒီးပအိၣ်နီၢ်ဆၢဂ့ၤဆၢဝါဒီပုၢ်ဝဲၢ်ကိးဂၤဒဲးလီၤ. ဒီးပတယၢၤထီၣ်လၢအမံၤဘၣ် အိၣ်အါမးလီၤပၢ်ဧၢ. တနီၤနီၤဒ်လၢကဘၣ်ကွဲးထုးဒီးအဒၢလီၤ, တနီၤနီၤလၢကဘၣ်ကွဲးထုးဒီးတၢ်မနုၤအချံအသၣ်သ့ၣ်တဖၣ်လၢအပူၤ, တနီၤနီၤဒ်ကဘၣ်လဲၤကွဲးအခိၣ်နူာ်အကျိၤ, တနီၤနီၤန့ၣ်ဒီးလၢထူၣ်ပျၢ်ဃံကွဲကၢ် ဘၣ်ဘိၣ်ဘံက့ၤသး, တနီၤနီၤဒ်ကဘၣ်ထီတလဲတၢ်လၢအပူၤသ့ၣ်တဖၣ်, ဒီးတနီၤနီၤကလိၣ်ဘၣ်တၢ်သွံၣ်, တနီၤနီၤလိၣ်ဘၣ် တၢ်ဘၣ်ဃးဒီးပှၤလၢကဘၣ်မၤဘူၣ်တၢ်လၢအလိၤသ့ၣ်တဖၣ် တၢ်အိၣ်ဝဲဒၣ်အါမးလီၤပၢ်ဧၢ. ကစၢ်ထံၣ်သ့ၣ်ညါဝဲခဲလၢာ်လီၤ. ပဃ့တၢ်လၢသူၣ်လၢသးဒီးပနာ်လၢကစၢ်ယွၤကမၤလၢထီၣ်ပှဲၤထီၣ်က့ၤ တနံၤညါအံၤ ဒီပုၢ်ဝဲၢ်လၢအဘၣ်ဆူးဘၣ်ဆါသ့ၣ်တဖၣ်လၢအနၢ်ဟူ လၢအဘူၣ်သကိးဘါသကိးတၢ်ဒီးပှၤကိးဂၤဒဲး ကဘူၣ်က့ၤဘျါက့ၤဝဲဒၣ်အဂီၢ် ခရံာ်တၢ်အိၣ်ဖှိၣ်ဆၢဂ့ၤဆၢဝါ ဒီးဒ်သိးကစၢ်ကမၤဘျါက့ၤလံအီၤအသိးဒီးတၢ်နာ်ပကွၢ်တၢ်ဆၢသ့ၣ်ကိးဂၤဒဲးအအိၣ်န့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပနၢ်ဟူလၢပှၤဟါမၢ်, ပှၤဟါမၢ်လီၤ. ပှၤဟါမၢ်န့ၣ် တမ့ၢ်လၢကစၢ်ခရံာ်ဟဲခံဘျီတဘျီအဃိဒီးဟါမၢ်ဘၣ်. မ့မ့ၢ်တခီလဲၤတၢ်က့ၤတၢ်ဒီးတၢ်ဖီၣ်အီၤလီၤပၢ်ဧၢ. ဒီးပနၢ်ဟူဘၣ်လၢပှၤဘၣ်လဲၤရ့က့ၤအီၤလၢအကလီၢ်လၢအကယၤကယၤလီၤပၢ်ဧၢ, ဒီးတထူၣ်ဖျဲးစ့ၢ်ကီးဘၣ်. အဃိဒီး ပၢ်ဧၢ, ပမၤတၢ်မနုၤမးတဘၣ်ဘၣ်ပၢ်ဧၢ, ဒီးပှၤကဖီၣ်ပှၤဒ်နံၤဒီးပှၤကဆှၢပှၤဒ်နံၤစ့ၢ်ကီး ပတအဲၣ်ဒိးစ့ၢ်ကီးဘၣ်. နကလုၢ်ကထါတဲဝဲ ပမ့မ့ၢ်ပှၤတီပှၤလိၤန့ၣ် တၢ်လၢပတအဲၣ်ဒိးသ့ၣ်တဖၣ်ဘၣ်ပှၤတသ့ဘၣ်. အဝဲပနာ်တၢ်ဒ်န့ၣ်လီၤပၢ်ဧၢ. အဃိဒီးတနံၤညါအံၤ ဒီပုၢ်ဝဲၢ်လၢတၢ်ဖီၣ်စၢဃာ်အီၤသ့ၣ်တဖၣ်ဒီး မ့ၢ်အအိၣ်လၢဖဲလဲၣ်, အလဲၤတုၤလၢဖဲလဲၣ်, အဟံၣ်ဖိဃီဖိတထံၣ်လီၤကတိၤတၢ်ဒီးအီၤတသ့လၢၤဘၣ် ပၢ်ဧၢ. တၢ်ကမၤအသးဒီးပှၤသ့ၣ်တဖၣ်ဒ်လဲၣ်ပတသ့ၣ်ညါဘၣ်. အဃိဒီးပအးလီၤတၢ်ခဲလၢာ်လၢကစၢ်အစုပူၤ ဒီးပသ့ၣ်နီၣ်ဘၣ်ဒီပုၢ်ဝဲၢ်လၢတၢ်ဖီၣ်ဃာ်စၢဃာ်အီၤသ့ၣ်တဖၣ်လၢအဟံၣ်ဖိဃီဖိကတိၤတၢ်ဒီးအီၤတသ့ အခွဲးတအိၣ်လၢၤသ့ၣ်တဖၣ် ပၢ်ဧၢ, ဝံသးစူၤ မၤထူၣ်ဖျဲးန့ၢ်ဘၣ်အီၤတက့ၢ်န့ၣ် ပတၢ်လိၣ်ဘၣ်အဒိၣ်ကတၢၢ်လီၤ. ဘၣ်ဆၣ်ပနာ်သပှၢ်ကတၢၢ်လၢကစၢ်မၤတၢ်လၢအဆၢကတီၢ်လီၤ. ကစၢ်ယွၤမၤတၢ်လၢယၤလၢပပူၤလၢာ်အခါမး ကစၢ်ယွၤမၤတၢ်လီၤ. ကစၢ်ယွၤမ့မ့ၢ်ပခိၣ်မးဒီးကစၢ်ယွၤမၤတၢ်လီၤ. ကစၢ်ယွၤမၤတၢ်လၢအဆၢကတီၢ်လီၤအသိးန့ၣ် တနံၤညါအံၤပၢ်ဧၢ, နဆၢကတီၢ်မ့ၢ်ဘၣ်ဒီး ဒုးထူၣ်ဖျဲးက့ၤဘၣ်အဝဲသ့ၣ်ကိးဂၤဒဲး ပှဲၤမဲာ်ပှဲၤနါဘၣ်လီၢ်ဘၣ်စးဒီး ကဲက့ၤထံၣ်လီၤပာ်သးဒီးဟံၣ်ဖိဃီဖိ မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါအဝဲသ့ၣ်ကိးနီၢ်ဒဲးလၢတၢ်ထုကဖၣ်လီၤ. ဒ်န့ၣ်အသိး ပအိၣ်သ့ၣ်နီၣ်ဘၣ်တၢ်အိၣ်ဖှိၣ်ဖိလၢအအိၣ်ဒီးစုဆ့ၣ်န့ၣ်တၢ်ဖံးတၢ်မၤ တနံၤညါအံၤ တနီၤလၢတၢ်သးခုကစီၣ်တၢ်ဖံးတၢ်မၤ, တနီၤလၢတၢ်သူၣ်တၢ်ဖျးတၢ်ဖံးတၢ်မၤ, လၢတၢ်သူၣ်တၢ်ဖျးအပူၤန့ၣ် အဝဲသ့ၣ်မ့ၢ်မၤတၢ်သးခုကစီၣ်လီၤ. တနီၤလၢကသ့ၣ်ကဆီတၢ်ဖံးတၢ်မၤ, လၢတၢ်ဝဲန့ၣ်အပူၤစ့ၢ်ကီး မ့ၢ်မၤတၢ်သးခုကစီၣ်လီၤ. တနီၤလၢ သိလ့ၣ်တၢ်ဖံးတၢ်မၤ, လၢတၢ်ဝဲန့ၣ်အပူၤစ့ၢ်ကီး မ့ၢ်ပှၤသ့ၣ်တဖၣ်လၢအမၤသးခုကစီၣ်တၢ်မၤလီၤ. တနီၤလၢလဲၤပှ့ၤဖံးမၤ ဒီးပှ့ၤတၢ်ဆါတၢ်, ဒီးတနီၤဒ်ကမ့ၢ်ဝဲဒၣ်ပဒိၣ်တၢ်ဖံးတၢ်မၤ, ဒီးတနီၤလၢအမ့ၢ်ဝဲဒၣ် company တၢ်ဖံးတၢ်မၤ, ဒီးတနီၤစ့ၢ်ကီးမ့ၢ်မၤတၢ်မနုၤပတသ့ၣ်ညါဘၣ်, တဂၤလီၤလီၤဒၣ်ဝဲလၢအအိၣ်ဒီးစုထံၣ်န့ၢ်တၢ်ဖံးတၢ်မၤဒၣ်ဝဲအပူၤ, ပၢ်ဧၢ, တနံၤညါအံၤ မိၢ်ခရံာ်တီၢ်ဖိဖိဒီးပှၤလၢအဘူၣ်သကိးဘါသကိးတၢ်လၢခရံာ်တီၢ်ဖိတဖုအံၤကိးနီၢ်ဂၤဒဲးလၢအစုထံၣ်န့ၢ်တၢ်ဖံးတၢ်မၤအပူၤအံၤ, ကစၢ်ယွၤတၢ်ဆိၣ်ဂ့ၤလီၤလီၤဆီဆီဒိၣ်န့ၢ်ဒံးမဟါနံၤကဘၣ်အီၤလၢတနံၤအံၤ, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါဝဲသ့ၣ်ကိးဂၤဒဲးလၢမုၢ်ဂီၤနၣ်ရံၣ်တၢ်ထုကဖၣ်လီၤ. ဒ်န့ၣ်အသိးပၢ်ဧၢ, ခရံာ်တီၢ်ဖိအံၤအိၣ်ဝဲဒၣ်ဒီးဝဲၤကျိၤအါမးလီၤ. ဝဲၤကျိၤကိးဘိဒဲးအံၤမၤတၢ်လၢတဂၤလၢအလီၢ်ဒၣ်ဝဲဆူၣ်ဒိၣ်မးလီၤ. ဝဲၤကျိၤကိးဂၤဒဲးဒီးပှၤလၢအတီခိၣ်ရိၣ်မဲတၢ်သ့ၣ်တဖၣ်, ထီဘိကမ့ၢ်ပှၤသ့ၣ်တဖၣ်လၢစဲဘူးလိာ်သးဒီးယွၤဒီးဒ်ယွၤမၢအီၤအသိးဒီးကဘိးဘၣ်သ့ၣ်ညါပှၤလၢအမၤသကိးတၢ်ဒီးအီၤသ့ၣ်တဖၣ်, ဒီးကမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤဒီး ခရံာ်အလၤကပီၤကဖျါလၢခရံာ်တီၢ်ဖိတဖုအံၤအဂီၢ်, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါဝဲၤကျိၤကိးဂၤဒဲးလီၤ. ပၢ်ဧၢ, ပှၤလၢအတီခိၣ်ရိၣ်မဲ, ဒ်အမ့ၢ်ပှၤကွၢ်သိပသရၣ်ဒိၣ် ဒီးမၤသကိးတၢ်သးခုကစီၣ်တၢ်ဖံးတၢ်မၤကိးဂၤဒဲး ပအိၣ်ဒီးဆၢဂ့ၤဆၢဝါဝဲသ့ၣ်လၢမုၢ်ဂီၤနၣ်ရံၣ်လၢတၢ်ထုကဖၣ်, အိၣ်ဒီးဖိလံၤ, အိၣ်ဒီးဟံၣ်ဃီသ့ၣ်တဖၣ်, အိၣ်ဒီး တၢ်ဒီပုၢ်ဒီဝဲၢ်, မိၢ်ပၢ်ခံခီယၢ်ဘးမံၤပှၢ်, ပှၤလၢအဘၣ်ထွဲဒီးတဂၤလၢ်လၢ်, ခီဖျိလၢအဝဲသ့ၣ်တဖၣ်မ့ၢ်ဝဲဒၣ်ပှၤလၢအဒိးဖှူသးဒီးဒိးသူသးလၢကစၢ်, ကစၢ်ဃုထၢတ့ၢ်အီၤ, ကစၢ်နာ်န့ၢ်အီၤအသိးဒီး ပှၤလၢအဘၣ်ထွဲဒီးအီၤကိးဂၤဒဲးသ့ၣ်တဖၣ် ကမၤန့ၢ်က့ၤတၢ်တမံၤဃီ, ထဲအထံၣ်ဘၣ်အဝဲသ့ၣ်ဒီးအတၢ်ဆါကဘျါ, ထဲအနၢ်ဟူဘၣ်အဝဲသ့ၣ်အကလုၢ်ဒီးကဘၣ်ဘျုးဘၣ်ဆိၣ်ဂ့ၤ, အဝဲသ့ၣ်အတၢ်ဆိၣ်ဂ့ၤဒီးအတၢ်ထုကဖၣ် ကလၢပှဲၤလၢတၢ်အိၣ်ဖှိၣ်ဖိကိးဂၤဒဲးဒီးဒူၣ်ဖိထၢဖိကိးဂၤဒဲး, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါအဝဲသ့ၣ်လၢမုၢ်ဂီၤနၣ်ရံၣ်လီၤ. ပၢ်ဧၢ, ဒ်န့ၣ်အသိးအိၣ်စ့ၢ်ကီးဒီး ဒီပုၢ်ဒီဝဲၢ်လၢအိၣ်ကဒုလၢ မိၢ်ခရံာ်တီၢ်ဖိတဖုအံၤသ့ၣ်တဖၣ် လၢတနံၤဘၣ်တနံၤတၢ်အိၣ်တၢ်ဆိးလဲၤက့ၤဖံးမၤအပူၤ, ကစၢ်ယွၤအကလုၢ်ကထါလၢအပှဲၤဒီးအစိကမီၤသ့ၣ်တဖၣ် ကမူလၢအပူၤဒီးကမၤတၢ်, ဒီးယွၤအလၤကပီၤဖျါ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအံၤတက့ၢ်. ဒ်န့ၣ်အသိးဒီပုၢ်ဝဲၢ်လၢတၢ်ကူၣ်ဘံၣ်က့ၤအဘၢ လၢကီၢ်သ့ၣ်တဖၣ်စ့ၢ်ကီးဟဲအိၣ်လၢ ပဘူၣ်ဒီးပှၤဖဲအံၤလီၤ. တနံၤဘၣ်တနံၤလၢဖိသ့ၣ်တဖၣ်အတၢ်ဒိၣ်ထီၣ် ကမ့ၢ်ဒၣ်ဝဲတၢ်ဒိၣ်ထီၣ်လၢယွၤအကျဲ, ဒီးကမ့ၢ်ဒၣ်ဝဲပှၤသ့ၣ်တဖၣ်လၢနုာ်လီၤသးစၢ် လၢဃုတၢ်ကိးမံၤဒဲးအကျါကဃုဝဲဒၣ်ယွၤဒီး မၤန့ၢ်တၢ်ကိးမံၤဒဲးအကျါကမ့ၢ်ဖိသ့ၣ်တဖၣ်လၢမၤန့ၢ်ယွၤ, ဒီးဆိၣ်ဂ့ၤဘၣ်ပသရၣ်မုၣ်လၢအကွၢ်ထွဲဝဲသ့ၣ် လၢတၢ်ဖီအီၣ်တ့ၢ်အီၣ်မ့ၢ်ဂ့ၤ, လၢသူၣ်ဂ့ၢ်သးကျိၤမ့ၢ်ဂ့ၤ, လၢတၢ်ဘၣ်ရဲၣ်ကျဲၤဒီးပၢၤတၢ်သ့ၣ်တဖၣ်အပူၤ, ဆိၣ်ဂ့ၤဆိၣ်ဝါသ့ၣ်ကိးဂၤဒဲးတဂၤလၢအလီၤဒၣ်ဝဲလၢတၢ်ဖံးတၢ်မၤဒၣ်ဝဲအပူၤ, ယွၤအလၤကပီၤကဖျါဝဲဒၣ်ကိးဆၢကတီၢ်ဒဲး, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါဝဲသ့ၣ်လၢတၢ်ထုကဖၣ်, ဒီးအိၣ်သ့ၣ်နီၣ်ဘၣ်မံၤတူၢ်ပှၤတီၢ်ပှၤလၢအသူၣ်က့သးပှၢ် လၢအဘါသကိးတၢ်ဒီးပှၤလၢဆၢကတီၢ်နၣ်ရံၣ်ခဲအံၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, သူၣ်ဘီၣ်သးစၢ်လၢခရံာ်တီၢ်အိၣ်ဖှိၣ်အပူၤသ့ၣ်တဖၣ်စ့ၢ်ကီး, တၢ်ဖံးလိမၤဒိး ကအိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤကသ့ဝဲဒၣ်အဂီၢ်စ့ၢ်ကီး မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤလီၤ. ပမၤတၢ်မနုၤမးတသ့ဘၣ်. အဃိဒီးပၢ်ဧၢ, နတၢ်တိာ်အိၣ်လၢမိၢ်ခရံာ်တီၢ်အိၣ်ဖှိၣ်တဖုအံၤအသးစၢ်သ့ၣ်တဖၣ်အဖီခိၣ်ဒ်လဲၣ်န့ၣ် ဟ့ၣ်ဘၣ်တၢ်သးစၢ်လၢသးစၢ်တၢ်အိၣ်ဖှိၣ်သရၣ်, ဒီးအတၢ်မၤသ့ၣ်တဖၣ်အဂီၢ် တၢ်လၢအလိၣ်သ့ၣ်တဖၣ်န့ၣ် အီၣ်ဟိဒီးတၢ်ဆိၣ်ဂ့ၤအကျဲ, သးစၢ်သ့ၣ်တဖၣ်န့ၣ် ဒ်အမူလၢအလုၢ်လၢ်အိၣ်အသိးဒီး ကလဲၤတၢ်ကက့ၤတၢ် အသးအိၣ်မၤတၢ်လီၤ. အဃိဒီးတၢ်မၤသ့ၣ်တဖၣ်အံၤန့ၣ်ပၢ်ဧၢ, ကတဲာ်ကတီၤအီၣ်ဟိထီၣ်ဘၣ်န့ၣ် ကျိၤကျဲလၢသုတကမၣ်တဂ့ၤအဂီၢ်, ဆိၣ်ဂ့ၤဆိၣ်ဝါဘၣ် တၢ်လၢအဘၣ်ထွဲဒီးပှၤလၢအလိၣ်ဒီးအဝဲသ့ၣ်မိၢ်ပၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤစ့ၢ်ကီးပၢ်ဧၢ, လၢတၢ်ဘူၣ်ထီၣ်ဘါထီၣ်သကိးကစၢ်ယွၤ ဒီးပတၢ်ကွၢ်ထီၣ်တၢ်ဆူကစၢ်အအိၣ်, ပတၢ်ဃ့တၢ်ဒ်မိၢ်ခရံာ်တီၢ်အိၣ်ဖှိၣ် အတၢ်ဃ့တၢ်တခါဘၣ်တခါအသိးဒီး, တနံၤညါအံၤ လီၤဆီဒၣ်တၢ်လၢပဝဲသ့ၣ် ဂၢၢ်ထၢၣ်သဲတၢ်ဘါ တၢ်ဘူၣ်ထီၣ်ဘါထီၣ်ဝံၤအလီၢ်ခံစ့ၢ်ကီး, ပမါဒိရၤခ့ဒီးဟံၣ်ဖိဃီဖိလၢ ဟံၣ်ခိၣ်အတၢ်ပှဲၤဒီး 49 ဝီတဝီနံၣ်အိၣ်ဖျဲၣ်ဆၢက့ၤအိၣ်စ့ၢ်ကီးဒီး တၢ်ကတဲာ်ကတီၤနီၢ်ခိတၢ်အီၣ်သ့ၣ်တဖၣ်လီၤ. အဃိဒီးတၢ်အီၣ် ပဝဲသ့ၣ်ကိးဂၤဒဲးလၢပဟံးန့ၢ်နီၢ်ခိတၢ်အီၣ်အံၤ ကကဲထီၣ်တၢ်ဂံၢ်တၢ်ဘါလၢပဂီၢ်နီၢ်နီၢ် လၢတနံၤညါအံၤ ကစၢ်ယွၤအတၢ်ကတဲာ်ကတီၤတၢ်ဆိၣ်ဂ့ၤတၢ်အီၣ်အံၤ, ဒီးယွၤအလၤကပီၤကဖျါ, ဒီးဆိၣ်ဂ့ၤဘၣ်ဟံၣ်ဖိဃီဖိတဒူၣ်လၢအတၢ်သးအိၣ်ဘၣ်လၢနီၢ်ခိတၢ်အီၣ်အံၤ, ဒ်အတၢ်သးအိၣ်ဘၣ်အသိးဒီး ယွၤအတၢ်သးအိၣ်အံၤ လူလီၤတ့ၢ်လံလၢအလိၤဒီးကလူလီၤအါန့ၢ်ဒိၣ်န့ၢ်ဒံးအလီၢ်, မ့ၢ်ပတၢ်ဆၢဂ့ၤဆၢဝါဒီးအီၣ်စ့ၢ်ကီးယွၤအဘျုးတဘျီညါအံၤ လၢတၢ်သ့ၣ်တဖၣ်အံၤ လၢတၢ်ဆိၣ်ဂ့ၤအကလုာ်ကလုာ်သ့ၣ်တဖၣ်အံၤအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ပဝဲသ့ၣ်ကိးဂၤဒဲးအံၤ တဂီၤညါအံၤတၢ်ကစီၣ်လၢပနၢ်ဟူတ့ၢ်အီၤအသိးလီၤ. လီၤလီၤဆီဆီ ပသးပ့ၤနီၣ်တၢ် ဒီးတၢ်လၢပကြၢးပာ်တ့ၢ်အီၤသ့ၣ်တဖၣ်အံၤ ပကပဲာ်ဖးနီၤဖးလီၤ. တနံၤညါအံၤ ပကက့ၤဆိကမိၣ်လီၤက့ၤပတၢ်အိၣ်မူလၢ ယၤတဂၤအံၤမ့ၢ် ယကြၢးပာ်တ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်သ့ၣ်တဖၣ်အံၤ အခဲအံၤဘၣ်မနုၤအဃိ ယပာ်တ့ၢ်အီၤတန့ၢ်လဲၣ်. ယွၤအသးစီဆှံ ကမၤစၢၤပှၤ, တၢ်အီၣ်တနီၤနီၤလၢပပာ်တ့ၢ်အီၤတန့ၢ်စ့ၢ်ကီး ပပာ်တ့ၢ်အီၤကန့ၢ်, တၢ်မၤတနီၤနီၤလၢပပာ်တ့ၢ်အီၤတန့ၢ်စ့ၢ်ကီး ပပာ်, အဂ့ၢ်ဒ်အံၤ ပမ့ၢ်ပှၤသ့ၣ်တဖၣ်လၢယူၤထီၣ်ဆူမူခိၣ်ဒီးကွၢ်တၢ်ဆူခရံာ်ဒီးပလဲၤတၢ်လီၤ. အဃိဒီးတနံၤအံၤ တုၤတၢ်ခံးလီၤဒီးပသုတပီၢ်ယၢ်လီၤက့ၤဘၣ်ပသး လၢပကတိၤကမၣ်ဘၣ်ကစၢ်ယွၤဒီးကတိၤကမၣ်ဘၣ်ပှၤဂၤတဂ့ၤအဂီၢ်, တၢ်ဟ့ၣ်ဒုးပလီၢ်ပှၤလၢတဂီၤညါအံၤတၢ်ကစီၣ်အသိးဒီး ဆိၣ်ဂ့ၤဘၣ်ပသရၣ်ဒိၣ်လၢအတၢ်ဟ့ၣ်တၢ်ကစီၣ် ဒ်အတၢ်ကစီၣ်အသိး အဝဲမူထွဲဝဲ တၢ်ဆိၣ်ဂ့ၤလၢအလီၤဘၣ်လၢအလိၤကဘၣ်တၢ်အိၣ်ဖှိၣ်ဖိကိးဂၤဒဲး, ဒ်အတၢ်ကစီၣ်အသိး အဝဲမူထွဲဝဲအသိးဒီး တၢ်အိၣ်ဖှိၣ်ဖိကိးဂၤဒဲးမူထွဲဝဲကန့ၢ်ဒီး တၢ်ဆိၣ်ဂ့ၤတမံၤဃီဒ်အဘၣ်သရၣ်ဒိၣ်အံၤကလီၤဘၣ်လၢ တၢ်အိၣ်ဖှိၣ်ဖိကိးဂၤဒဲးအလိၤ ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ဆိၣ်ဂ့ၤဘၣ်တၢ်အိၣ်ဖှိၣ်အပူၤ မိၢ်ကမဲဖိဃဲကိးဂၤဒဲးစ့ၢ်ကီး ပၢ်ဧၢ, ပအိၣ်သ့ၣ်နီၣ်လၢတၢ်ထုကဖၣ်, ဒ်န့ၣ်အသိးပၢ်ဧၢ ဆိၣ်ဂ့ၤဘၣ်ဖိဒံဖိသၣ်ကိးဂၤဒဲးစ့ၢ်ကီး ပအိၣ်သ့ၣ်နီၣ်ဝဲသ့ၣ်လၢတၢ်ထုကဖၣ်, ဒ်န့ၣ်အသိးတၢ်မၢလီၤတတီၤဘၣ်တတီၤစ့ၢ်ကီး ပအိၣ်သ့ၣ်နီၣ်လၢတၢ်ထုကဖၣ်, တၢ်ခဲလၢာ်ပမၤတၢ်မနုၤမးတသ့ဘၣ်. တၢ်ခဲလၢာ်အံၤထဲတမံၤ ပကဘၣ်ဆိကမိၣ်က့ၤလီၤပသးလၢပမ့ၢ်ကစၢ်ယွၤအဖိ, အဃိဒီးတနံၤညါအံၤ ကစၢ်ယွၤပာ်မူပှၤလၢတၢ်ဂ့ၢ်မနုၤလဲၣ်န့ၣ်, မ်ပကမ့ၢ်ပှၤသ့ၣ်တဖၣ်လၢကတိၤတၢ်ဒီးကစၢ်ကိးဆၢကတီၢ်ဒဲးဒီး ပတၢ်ကတိၤတၢ်ဒီးကစၢ်ယွၤအံၤအဆၢသုတတဲာ်တဂ့ၤ, ပတၢ်ရ့လိာ်ပသးဒီးကစၢ်ယွၤအံၤအဆၢသုတတဲာ်တဂ့ၤအဂီၢ်, တနံၤညါအံၤပၢ်ဧၢ သိၣ်ပှၤ, နဲၣ်ပှၤကျဲတဘိလၢပကဘၣ်လဲၤ, ကအုဘံၣ်က့ၤအဘၢဒီးမၤစၢၤဘၣ်ပှၤ, ပဒိးအးလီၤက့ၤတၢ်ရဲၣ်တၢ်ကျဲၤတၢ်ခဲလၢာ်လၢကစၢ်စုပူၤ, ဒီးတၢ်လၢပတဃ့ဒံးဘၣ်ဒီးတၢ်လၢအလိၤသ့ၣ်တဖၣ် ကစၢ်ထံၣ်သ့ၣ်ညါဝဲ, ဆိၣ်ဂ့ၤဘၣ်မိၢ်ခရံာ်တၢ်အိၣ်ဖှိၣ်တဖုအံၤပၢ်ကိးဂၤဒဲး, ဟံၣ်ခိၣ်သ့ၣ်တဖၣ်လီၤ. ကအဲၣ်အမါဒ်ခရံာ်အဲၣ်တၢ်အိၣ်ဖှိၣ်အသိးကသ့အဂီၢ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်. တနံၤညါအံၤ မိၢ်ခရံာ်တၢ်အိၣ်ဖှိၣ်တဖုအံၤ တၢ်အိၣ်ဖှိၣ်ဖိကိးဂၤဒဲး, ပသုတမုာ်လၢတၢ်ဂ့ၤတၢ်အၢဖးလဲၢ်ဒီး ပကမုာ်လၢ တၢ်တီတၢ်လိၤတၢ်မ့ၢ်တၢ်တီလၢအမ့ၢ်ကစၢ်ခရံာ်အဖီလာ်ကသ့အဂီၢ်, မ့ၢ်ပလိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်ဒီး ပအးလီၤတၢ်ခဲလၢာ်လၢကစၢ်စုပူၤဝံၤမး ပကလဲၤတၢ်လၢတနံၤအံၤလီၤ. တမ့ၢ်လၢပဟဲမၤဝံၤတၢ်အမံၤဒီးပကလဲၤတၢ်ဘၣ်. မ့မ့ၢ်တခီပဟဲဟံးန့ၢ် ကျဲလၢတနံၤညါအံၤ ပကဘၣ်လဲၤတၢ်ဒ်လဲၣ်အဃိဒီး တနံၤညါအံၤ ပကလဲၤတၢ်လၢတၢ်လၢပကြၢးပာ်တ့ၢ်အီၤသ့ၣ်တဖၣ် ပကဘၣ်ပာ်တ့ၢ်အီၤဒီးတၢ်လၢ ပကြၢးသးပ့ၤနီၣ်အီၤလၢ အတဘၣ်ကစၢ်ယွၤအသးဒီး ပကသးပ့ၤနီၣ်အီၤအဂီၢ် ပၢ်ဧၢ, သိၣ်က့ၤသီက့ၤပှၤ, ယွၤသးစီဆှံကဒုးနၢ်ပၢၢ်ပှၤအါန့ၢ်ဒိၣ်န့ၢ်ဒံး ပသရၣ်ဒိၣ်ဟ့ၣ်ခီဟ့ၣ်နီၤတၢ်အသိးဒီး ပကမၤန့ၢ်တၢ်သးမံခီဖျိလၢတနံၤပတၢ်လဲၤ မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤ စံးဘျုးနၤ ဒီးအးလီၤက့ၤတၢ်ခဲလၢာ်ဒီး ပသးခုဒိၣ်မးလၢပကလဲၤဘၣ်တၢ်ဒီးနၤ, ပတဲဂီၤလၢအဂ့ၤ နံၤလၢအဂ့ၤလီၤ. ပကစၢ်ယ့ၣ်ၡူးခရံာ်ဝံၤဒီး ကစၢ်လဲၤတၢ်တပူၤ ပလဲၤတၢ်တပူၤ သုတမ့ၢ်တဂ့ၤဒီး ပၢ်ဧၢ, လဲၤတၢ်လၢပမဲာ်ညါ ဒီးပကပိာ်နခံလၢတနံၤအံၤ ကတိၤတၢ်ဒီးပှၤဒီး နတၢ်ကတိၤအံၤ ပကစံၣ်တဲၤတဲလီၤပှၤလၢအတနၢ်ဟူဒံးသ့ၣ်တဖၣ်, မ့ၢ်ပတၢ်လိၣ်ဘၣ်တၢ်မၤစၢၤ ကွၢ်တၢ်သးကညီၤ အးလီၤတၢ်ခဲလၢာ် တၢ်ဂ့ၤတအိၣ်ဒီးပှၤဘၣ်, ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. မ်နမ့ၢ်တၢ်ပာ်စီဆှံအီၤတက့ၢ်. မ်နမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢအကျဲစ့ၢ်ကီး ဖဲဒၣ်ဘၣ်သးန့ၣ်တက့ၢ်. ပအိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပတၢ်ကမၣ် ဒ်ပျၢ်ကွံာ်ပှၤအကမၣ်အိၣ်ဒီးပှၤအသိးန့ၣ်တက့ၢ်. ဒီးန့ၢ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထီၣ်ကွံာ်လၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်တကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ဃုကျ့ထီၣ်မဲာ်, နနာ်ပတၢ်မၤစၢၤဟဲဝဲ, ပတၢ်အိၣ်ဆိးအးလီၤလၢတၢ်, နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢကစၢ်ဒုလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢပာ်လီၤယွၤလၢအမဲာ်ညါတထံၣ်ဃီကိးဂၤဒဲးစးထီၣ်မုၢ်တနံၤညါအံၤ, ဒီးဒိးပၢဒိးဆှၢသးလၢကစၢ်အကလုၢ်ကထါ, ဒီးဘိၣ်ဘံသးလၢကစၢ်ယွၤကိးဒံနီၢ်ဂၤဒဲး, စးထီၣ်လၢမိၢ်ပၢ်သူၣ်က့သးပှၢ်, မိၢ်ပၢ်သးစၢ် ဃုာ်ဒီးဖိဆံးသ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤအံၤ လီၤလီၤဆီဆီ ကစၢ်အဖိခွါလၢအမ့ၢ်ဒၣ် ပှဲၤခွါဖိရှါလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ 49 ဝီတဝီ, ဃုာ်ဒီးတၢ်အိၣ်ဆူၣ်အိၣ်ချ့ ဘၣ်အိၣ်ဝဲဒၣ်အကဖု တၢ်ဆါကသံၣ်တခါအံၤ ကစၢ်ကမၤဘျါက့ၤအီၤ, ကစၢ်က့ၤအီၤတၢ်ဂံၢ်တၢ်ဘါ, ကစၢ်ကဆိၣ်ဂ့ၤဘၣ်မၤသးဘိ လၢလဲၤသဃဲၤတၢ်ဒီး ဃုာ်ဒီးဖိမုၣ်ဖိခွါသၢဂၤလၢကစၢ်ဟ့ၣ်သါအီၤ, ဒီးဒူၣ်ဖိထၢဖိလၢဘၣ်ထွဲဒီးမိၢ်ပၢ် ဖိဒံသ့ၣ်ဖိသၣ်ကိးဂၤဒဲး, ဃုာ်ဒီးယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢတနံၤညါအံၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအိၣ်ဒီး appointment သ့ၣ်တဖၣ် လၢကလဲၤပျးအသးသ့ၣ်တဖၣ်မ့ၢ်ဂ့ၤ, ဃုာ်ဒီးတနံၤညါအံၤဖိဆံးသ့ၣ်တဖၣ် လၢမ့ၢ်ဝဲဒၣ် Pretty ဃုာ်ဒီးပဖိလၢမ့ၢ်ဝဲဒၣ် ဖီဘၣ်ဆိၣ်ဂ့ၤ, ဒီးတကးဒံးဘၣ် ပအိၣ်ဒီး ပဖုလၢအမ့ၢ်ဝဲဒၣ်သီဖိဖု, ဒီးတကးဒံးဘၣ် ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ် ဒီးတၢ်လီၤမုၢ်လီၤမၢ်သ့ၣ်တဖၣ်လီၤဆီဒၣ်တၢ် ပဒီပုၢ်ဝဲၢ်လၢယံာ်ဒ့ကိ, တနံၤအံၤ 9 နၣ်ရံၣ်အိၣ်ဒီးတၢ်ပာ်လီၤက့ၤဒဲအီၤခိၣ်, ဒ်န့ၣ်အသိး ပတံၤအၤဘြၤဟၣ်အပၢ်စ့ၢ်ကီး မနၤကစူၢ်က့ၤသးစူၢ်ဘၣ်ဟံၣ်ဖိဃီဖိ, ဒီးပဝဲလၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲးအလိၤ, ကစၢ်ဧၢ, ယွၤတၢ်လၢတၢ်ပှဲၤကပၢပှဲၤပှၤတနံၤအံၤ, ဒုးလၢဒုးပှဲၤပှၤဒ်တၢ်ဘၣ်နသး, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤမုၢ်နံၤသီတနံၤလီၤ. Happy New Day to all.